အဆိန့ၣ် သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပချုးန့ၢ်ကဒီးမုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပအိၣ်ဘၣ်လၢဂၢၤပူၤ ဒီးပရ့ဘၣ်ဒီးလၢတၢ်သဘျ့အဃိန့ၣ်လီၤ. ဆိပဝဲကိးဒံနီၢ်ဂၤဒဲးလီၤ. ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိ လၢအဆိလၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုး, ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲလၢ ပအိၣ်လၢကစၢ်သးဘိယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးပဝဲတနီၤလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးပမိၢ်ပၢ်ခိၣ်နၢ်ဒီပုၢ်ဝဲၢ် သရၣ်သမါ တံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ပာ်ဒိၣ်သကိးယွၤဒီးယၤတက့ၢ်, ဒီးမ်ပကပာ်ထီၣ်ထီသကိးအမံၤတက့ၢ်. ယဃုယွၤ, ဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤ. ပှၤကွၢ်ထီၣ်တၢ်လၢအီၤ, ဒီးဒိးတၢ်ကပီၤ, ဒီးအမဲာ်တဆှးဘၣ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, အဘူးကတၢၢ်လီၤ ဒီးတနၤကျၢၤ ပမံအီၤ န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးတကးဒံးဘၣ် ပဒိးန့ၢ်ကဒီးမုၢ်ဂီၤဃံလၤအသီတနံၤန့ၣ် ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်ဘါ, ဒီးပဂဲၤဆၢထၢၣ် ဒီးပလၢပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် ပစးထီၣ်ဘၣ်ပမုၢ်နံၤဒီးနၤ, ဒီးပအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပၢ်ဧၢ, ပဝဲကစၢ်ဖိမုၣ်ဖိခွါတနီၤလီၤ. မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ, ဆၢရ့ဒီးနၤ, ဒီးသးသူအသးလၢနၤသ့ၣ်တဖၣ်န့ၣ်လီၤ. ပၢ်ဧၢ, အဝဲမ့ၢ်သ့ၣ်တဖၣ်န့ၣ် တနီၤနီၤ နၣ်ရံၣ်နၣ်ဖီ တဒ်သိးသိးဘၣ် ကိးမံကိးဂဲၤဒၣ်လဲာ် အိၣ်ဝဲဒၣ်. သနာ်က့မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၢ်လၢနၤန့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ပၢၤဒီးဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ ကိးဒံနီၢ်ဂၤဒဲးန့ၣ်တက့ၢ်. ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်လီၤ. လၢသးတဖျၢၣ်ဃီ ပအိၣ်ဘၣ်လၢကစၢ်ခီၣ်ထံးမဲာ်ညါအဃိတၢ်ဘျုးလီၤ. ဒီးကစၢ်အကလုၢ်ကထါလၢ ပကနၢ်ဟူအီၤစ့ၢ်ကီးပၢ်ဧၢ, ပနၢ်ဟူအီၤဝံၤဒီးသုတဝံၤအီၤဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤလၢပသူၣ်ကံၢ်ပသးလဲပူၤ, ဒီးပကမူထွဲအီၤအဂ့ၤကတၢၢ်, ပကမၤထွဲအီၤအဂ့ၤကတၢၢ်, ပကစိာ်မူစိာ်ဂဲၤအီၤ, ဒီးမ့ၢ်ဘၣ်ကစၢ်သးဘိယွၤအသးဒီး ပကဟ့ၣ်ခီကဟ့ၣ်နီၤဘၣ်ဒံးလၢပခိၣ်ပဃၢၤအဂီၢ်, ဆိၣ်ဂ့ၤသးညီမၤစၢၤပှၤ, ဒုးတိၢ်န့ၢ်ပှၤ, ဟ့ၣ်ပှၤခိၣ်နူာ်လၢအဂ့ၤသးလၢကဆှီသ့ၣ်တဖၣ်, ဒီးကစၢ်သးမုၢ်စီဆှံကစၢ် မၤတၢ်လၢပဝဲကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤကန့ၢ်ဝဲ မျးကယၤပှဲၤပှဲၤအဂီၢ်ပၢ်ဧၢ, ဝံသးစူၤလီၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဟ့ၣ်ဘၣ်ပဝဲကိးဒံနီၢ်ဂၤဒဲးလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ပသရၣ်ဒိၣ်လၢကလုၢ်အီၣ်လုၢ်အီပှၤ, ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီးပၢ်ဧၢ, ဟ့ၣ်ဘၣ်အီၤနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဒီးတၢ်ထုကဖၣ်သကွံာ်ကညးကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ် ပၢ်သးဘိယွၤသးဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤသးဂီၢ်ဆိၣ်ဂ့ၤဘၣ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပလီမ့ၣ်အူ, ပစဲးဖီကဟၣ်, ပ line connection ကိးမံၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, မုၢ်ဂီၤနၣ်ရံၣ် ပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ်စကဲးနမူ လၢအထီၣ်ဘးဆူကစၢ်သးဘိယွၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ် ပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ, ဝံသးစူၤလီၤ အိၣ်ဒီးပှၤ, ပၢၤပှၤ, ဆှၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ. အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် မုၢ်ဂီၤနၣ်ရံၣ်အံၤန့ၣ် ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 62 အသီန့ၣ် 62 ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. သကိးသကိး ယ့ၣ်ၡူးဟဲဝဲ, တူၢ်လိာ်ဟီၣ်ခိၣ်စိဖိ ကွၢ်လီၤအကျဲ, ပှၤကိးဂၤဒဲး, သးခုပှၤကိးအဂၤ, သးခုပှၤကိးအဂၤ, သးခု, သးခုပှၤကိးအဂၤ. သးခုသကိး ယ့ၣ်ၡူးပတၢ်, မ်ပှၤသးဝံၣ်ကိးဂၤ, တုၤဟီၣ်ခိၣ်နၢ် ဟုနီၢ်မဲာ်ညါ, သးဝံၣ်သကိးဆၢနၤ, သးဝံၣ်သကိးဆၢနၤ, သးဝံၣ်, သးဝံၣ်သကိးဆၢနၤ. ကဟီထီၣ်ကွံာ် တၢ်န့ၣ်မးန့ၣ်, တၢ်အကမၣ်ဟးဂီၤ, ကဟဲဆှၢနုာ်က့ၤတၢ်အဂ့ၢ်, လၢတၢ်စိဃီအလီၢ်, လၢတၢ်စိဃီအလီၢ်, လၢတၢ်စိဃီအလီၢ်. ကပၢၤဟီၣ်ခိၣ် တီတီလိၤလိၤ, ဒိးနုာ်သ့ၣ်ညါက့ၤပှၤ, အတၢ်ကဟု, ကညီဖးဒိၣ်, တၢ်အဲၣ်အတၢ်လီၤလး, တၢ်အဲၣ်အတၢ်လီၤလး, တၢ်အဲၣ်, တၢ်အဲၣ်အတၢ်လီၤလး. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢလီၤ. ဒ်ပသရၣ်ဒိၣ် လၢကလုၢ်အီၣ်လုၢ်အီပှၤ လၢကစၢ်သးဘိယွၤ အကလုၢ်ကထါဃုထၢတ့ၢ်လံဝဲအသိးလီၤ. ဖျါဖဲ 1 မိၤၡ့ အဆၢဒိၣ် 41 အဆၢဖိ 50 တုၤလၢ 52, 1 မိၤၡ့ အဆၢဒိၣ် 41 အဆၢဖိ 50 တုၤလၢ 52. ဒီးတၢ်သးဝံၣ်လီၤဒိအနံၣ်တဖၣ် တချုးဘၣ်ဒံးဘၣ်ဒီး, အဖိခွါခံဂၤအိၣ်ဖျဲၣ်လၢစီၤယိၤသးအဂီၢ်, လၢဝ့ၢ်အိၣ် အပှၤလုၢ်တၢ်အဒိၣ် စီၤပူၤတံၤဖ့ရၤအဖိမုၣ် နီၢ်အါစနးန့ၣ် ဆံးစၢ်န့ၢ်လၢအဂီၢ်လီၤ. ဒီးစီၤယိၤသးယုၢ်ဝဲအဖိဝဲၢ်ကိးအမံၤလၢမနၤၡ့လီၤ. အဂ့ၢ်ဒ်အံၤ, ယွၤဒုးသးပ့ၤနီၣ်ယၤလၢယတၢ်ကိၢ်တၢ်ဂီၤခဲလၢာ်, ဒီးယပၢ်အပှၤဟံၣ်ဖိခဲလၢာ်လီၤ. ဒီးအဖိခွါခံဂၤတဂၤန့ၣ် ယုၢ်ဝဲအမံၤလၢအ့ဖြ့ၣ်လီၤ. အဂ့ၢ်ဒ်အံၤ, ယွၤဒုးသးထီၣ်ယၤလၢယတၢ်နးတၢ်ဖှီၣ်အကိာ်ပူၤလီၤ. မုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ, လုၢ်အီၣ်လုၢ်အီပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. လၢပကစၢ်ယ့ၣ်ၡူးခရံာ်အမံၤ, ပဆၢဂ့ၤဆၢဝါလိာ်သကိးပသး လၢတၢ်သးတဖျၢၣ်ဃီ, လၢမ့ၢ်ဝဲဒၣ်နံၤလၢအဂ့ၤကိးဂၤဒဲးလီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပဘၣ်ဆၢဂ့ၤဆၢဝါလိာ်ပသးအါအါန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ တၢ်ဆၢဂ့ၤ, တၢ်စံးထီၣ်ပတြၢၤ, တၢ်တမံၤဂ့ၤတမံၤလၢအသီၣ်ထီၣ်လၢပထးခိၣ်န့ၣ် မ့ၢ်တၢ်လၢအတုၤလၢကစၢ်ခရံာ် ကစၢ်ယွၤအအိၣ်အဃိန့ၣ် တနံၤညါအံၤ မ်ပထးခိၣ် ကသီၣ်ထီၣ်ဝဲဒၣ်ထဲတၢ်အဂ့ၤ, ဒီးပကကူးဘၣ်က့ၤ တၢ်အဂ့ၤန့ၣ်တက့ၢ်. ဒ်သးခု လၢတနံၤညါအံၤကစၢ်ယွၤဟ့ၣ်လီၤပှၤအကလုၢ်ကထါ လၢပဝဲဖိလံၤသ့ၣ်တဖၣ် ပကဘၣ်လဲၤတၢ်လၢတနံၤအဂီၢ်တနံၤအဂီၢ်အနီၣ်ထိၣ်န့ၣ်လီၤ. ဒီးတနံၤညါအံၤ လၢဂီၤတၢ်ဘူၣ်တၢ်ဘါအဆၢကတီၢ်န့ၣ် ကစၢ်ယွၤအကလုၢ်ကထါ လၢဟ့ၣ်ဂံၢ်ဟ့ၣ်ဘါယၤ ဒီးကတိၤတၢ်ဒီးယၤ လၢအဆိဒံးမ့ၢ်ဝဲဒၣ် တၢ်ပျၢ်တၢ်ကမၣ် ဒီးအတၢ်ဘျုးတၢ်ဖှိၣ်န့ၣ်လီၤ. တၢ်ပျၢ်တၢ်ကမၣ် ဒီးအတၢ်ဘျုးတၢ်ဖှိၣ်လီၤ. ယနာ်စ့ၢ်ကီး လၢတနံၤညါအံၤ ကစၢ်ယွၤကတိၤတၢ်ဒီး ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤ လၢကစၢ်ကလုၢ်ကထါသ့ၣ်တဖၣ်အံၤန့ၣ်လီၤ. ပကထံၣ်ဘၣ်ဝဲဒၣ်ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဝဲဒၣ်ဖးထီၣ်ဝဲဒၣ် တၢ်လၢစီၤယိၤသးန့ၣ် စီၤပၤ အဝဲဒၣ်စီၤပၤဖၤရိၤ ဖျီအီၤ ဒီးပှၤလုၢ်တၢ်အဒိၣ် လၢအမ့ၢ်ဒၣ်စီၤပူၤတံၤဖ့ရၤအဖိမုၣ် လၢအမ့ၢ်ဒၣ်နီၢ်အၤစနၤန့ၣ်လီၤ. စီၤယိၤသး အဝဲဒၣ် ဖျီဘၣ်အသး ကကနန လၢအမ့ၢ်ဒၣ်ပှၤလုၢ်တၢ်အဒိၣ်အဖိ ဒီးအဝဲတၢ်အိၣ်မူဒုးမ့ၢ်ပှၤတဂၤလၢပာ်စီဆှံတ့ၢ်ဝဲဒၣ် အသူၣ်စၢ်သးဘီၣ်အတၢ်အိၣ်မူလၢကစၢ်ယွၤအဂီၢ်အဃိန့ၣ် ပထံၣ်ဘၣ်ဝဲဒၣ်လၢ အတၢ်တ့တၢ်ဖျီစ့ၢ်ကီး စီၤပၤကိၢ်ဒဲး ဃုန့ၢ်အမါ ဒီးအဝဲမၤန့ၢ်ဒၣ်ပှၤလုၢ်တၢ်အဒိၣ်အဖိမုၣ် လၢအမ့ၢ်ဝဲဒၣ် နီၢ်အၤစနၤ ဒီးပကထံၣ်ဘၣ်စ့ၢ်ကီးဝဲဒၣ် ကစၢ်ယွၤဟ့ၣ်န့ၢ်သါအီၤဖိန့ၣ်လီၤ. အတၢ်အိၣ်မူပျီၢ်မးလီၤ. အိၣ်ဒီးမါ, အိၣ်ဒီးဖိ, ဒီးတကးဒံးဘၣ် တၢ်လၢဒုးသ့ၣ်နီၣ်ထီၣ်က့ၤပှၤဒီးဟ့ၣ်ဂံၢ်ဟ့ၣ်ဘါပှၤန့ၣ် စီၤယိၤသး အဝဲဒၣ်ဖဲအဖိအိၣ်ဝဲဒၣ်တၢတဂၤ လၢထံကီၢ်လၢအဝဲဒၣ်ကဲထီၣ်ဝံၤ စီၤပၤခံဂၤတဂၤအဆၢကတီၢ်န့ၣ် အဖိခွါလၢအိၣ်ဖျဲၣ်ဝဲဒၣ်ဖိဝဲၢ်ကိန့ၣ် ယုၢ်ဝဲဒၣ်အမံၤလၢ မနၤၡ့န့ၣ်လီၤ. ဒီးလံာ်စီဆှံစ့ၢ်ကီးတဲဝဲဒၣ်, ယွၤဒုးသးပ့ၤနီၣ်ယၤလၢယတၢ်ကိၢ်တၢ်ဂီၤခဲလၢာ်, ဒီးယပာ်ပှၤဟံၣ်ဖိခဲလၢာ်လီၤ. အဝဲဒၣ် ဖိလၢကစၢ်ယွၤဟ့ၣ်သါအီၤအံၤန့ၣ် အဝဲဒၣ်ယုၢ်ဝဲဒၣ်အမံၤလီၤတံၢ်လီၤဆဲး, ဒ်ပထံၣ်ဘၣ်ဒၣ်အိၣ်ဒီးအခီပညီယွၤ, မနၤၡ့အခီပညီန့ၣ် ယွၤဒုးသးပ့ၤနီၣ် ယတၢ်ကီတၢ်ခဲခဲလၢာ်, ဒီးယပှၤဟံၣ်ဖိ, အအံၤမ့ၢ်တၢ်လၢစီၤယိၤသးယုၢ်ဝဲဒၣ် အဖိခွါအမံၤ, ဒီးအဖိခွါခံဂၤတဂၤန့ၣ် ကစၢ်ယွၤဟ့ၣ်သါကဒီးအီၤဒီး အဝဲဒၣ်ယုၢ်ဝဲဒၣ်လၢအ့ဖြဲၣ်လီၤ. အဂ့ၢ်ဒ်အံၤ, ယွၤဒုးသၣ်ထီၣ်ယၤ လၢယတၢ်နးတၢ်ဖှီၣ်အကီၢ်ပူၤလီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢလံာ်စီဆှံအပူၤန့ၣ် မံၤသ့ၣ်တဖၣ် လၢဘၣ်ထွဲ ဒီးတၢ်ဟ့ၣ်ဝဲဒၣ်မံၤ, ဒီးဒ်မံၤသ့ၣ်တဖၣ်အံၤအသိးန့ၣ် ပထံၣ်ဘၣ်ဝဲဒၣ်အိၣ်ဒီးအခီပညီ, ဒီးအိၣ်စ့ၢ်ကီးဝဲဒၣ်ဒီး အတၢ်ပညိၣ်အတၢ်တိာ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကကွၢ်စၢ်လံာ်စီဆှံအပူၤ မံၤတနီၤ လီၤပလိာ်ဒီးအသးဒိၣ်မးလီၤ. ပဝဲစ့ၢ်ကီးကိးဂၤဒဲး ပအိၣ်ဒီးပမံၤဖိ လၢကစၢ်ယွၤ ဟ့ၣ်သါပှၤ, ဒ်သိးယဲယမံၤအဲၣ်လီၤလး မ့ၢ်ဝဲဒၣ် ပသရၣ်တံၤသရၣ်ဒ့ဝံး လၢလၢၢ်ဒိၣ် ဖဲန့ၣ်အခါဝဲဒၣ်ဆှၢဝဲဒၣ်တၢ်ဘါ လၢမုၢ်ဆါခီတၢ်ဘါ လါ December 21 သီန့ၣ် ဆှၢဒၣ်ယွၤတၢ်အဲၣ်လီၤလး ဒီးအဝဲဒၣ် မုၢ်ဆါခီတၢ်ဘါဝံၤဒီး ယအိၣ်ဖျဲၣ်, ဒီးအဝဲဒၣ်ဖဲဟ့ၣ်န့ၢ်ယမံၤ, အဝဲန့ၣ် ဒ်တနံၤညါအံၤဟ့ၣ်တၢ်ကစီၣ်အသိးန့ၣ် ကစၢ်ယွၤအဲၣ်ပှၤလီၤလး, ဒီး ယဲယမံၤကဲထီၣ်အဲၣ်လီၤလး, ယတကဲဘၣ်, ဘၣ်မနုၤလဲၣ် ယထီၣ်ကၢဃီပှၤမံၤအဲၣ်လီၤလးအိၣ်ခံဂၤ, ပှၤပိာ်မုၣ်တဂၤပိာ်ခွါတဂၤ ပှၤမ့ၢ်ကိးဒၣ်အဲၣ်လီၤလးဘျီမ့ၢ်မတၤဘၣ်ဆၢထၢၣ်လဲၣ်. အဃိန့ၣ် ဖဲန့ၣ်အခါယတစဲး ဘၣ်ဆၣ်ခဲအံၤယသ့ဘၣ်သူၣ်ဘၣ်သးဝဲဒၣ်လီၤ. ယမံၤန့ၣ် မ့ၢ်ဒၣ်ကစၢ်ယွၤအတၢ်အဲၣ်ပှၤလီၤလိၢ်လီၤလးလီၤ. ပဝဲသ့ၣ်ကိးဂၤဒဲး ပကအိၣ်ဒီးပမံၤဂၤဆံးဂၤဆံးလၢ အိၣ်ဒီးအခီပညီ အိၣ်ဒီးတၢ်ပညိၣ်လၢပှၤယံၤန့ၢ်ပှၤန့ၣ်လီၤ. ဖဲပကွၢ်ဒၣ်စီၤယိၤၡီၣ်, တၢ်လၢစီၤယိၤၡီၣ်အခီပညီန့ၣ် ပှၤလၢအိၣ်ဒီးအဆူၣ်အါအါကလဲာ်, အခီပညီန့ၣ် အဝဲအဆူၣ်ဂ့ၤဒံၣ်ဂ့ၤ ဒီးဒ်အဝဲဒၣ်အမံၤအသိးလီၤ. ပမ့ၢ်ကွၢ်ဒၣ် စီၤယိၤၡီၣ် မုၢ်တနံၤကဲထီၣ်ဒၣ်ပှၤအဒိၣ် လၢအမ့ၢ်ဒၣ် ပှၤအဒိၣ်သ့ၣ်တဖၣ်အပၢ်လီၤ. မ့မ့ၢ်စီၤယၤကိာ်အီၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်ဒ်အဆူၣ်တအိၣ်ဘၣ်ဒီးအဘ့ၣ်ဘီန့ၣ် ကမ့ၢ်ဒ်သိးပဝဲသ့ၣ်တဖၣ် ဒီးယၤကိာ်အခီပညီန့ၣ် မ့ၢ်ပှၤလၢအကရၢၢ်ဒီးတၢ်ဆိၣ်ဂ့ၤလီၤ. အအံၤလံာ်စီဆှံ အိၣ်ဒီးမံၤသ့ၣ်တဖၣ်, ပကကွၢ်ကဒီး လၢလံာ်စီဆှံပူၤန့ၣ် ဒ်သိးစီၤအံၤကဘိၣ်, ဒီးယနါစိၤဒ်တနၢ်ဟူပပှၤယုၢ်န့ၢ်ပှၤမံၤလၢစီၤအံၤကဘိၣ်, တၢ်လၢအံၤကဘိၣ်န့ၣ်မ့ၢ်ဝဲဒၣ်ဝံအ့လံယၤအလံၤ, အဝဲန့ၣ် ဖဲအမိၢ်အိၣ်ဖျဲၣ်အခါန့ၣ် မ့ၢ်ဝဲဒၣ်အပၢ်သံလၢတၢ်ဒုးပလီၢ်, ယွၤအတလါလီၤမၢ်ကွံာ်ဝဲဒၣ်အဃိန့ၣ် အံၤကဘိၣ်အခီပညီန့ၣ် ယွၤအလၤကပီၤလဲၤသဒၣ်အံၣ်စရ့လးလံ မတၤမးတယုၢ်, ပှၤဖိမံၤလၢအံၤကဘိၣ်နီတဂၤ, ဒီးတဘၣ်စ့ၢ်ကီးယုၢ်စ့ၢ်ကီးတဂ့ၤ အခီပညီတမုာ်ဘၣ်အဃိန့ၣ်လီၤ. ဒီးပဝဲသ့ၣ်တဖၣ် ပမ့ၢ်ကွၢ်ကဒီး ဖဲအံၤန့ၣ် စီၤယိၤသး အဝဲဒၣ်ယုၢ်န့ၢ်ဝဲဒၣ်အဖိမံၤ အိၣ်ဒီးအခီပညီလီၤတံၢ်လီၤဆဲး လၢပထံၣ်ဘၣ်အီၤ လၢအမ့ၢ်ဒၣ်မနၤၡ့ ဒီးအ့ဖြဲၣ်န့ၣ်လီၤ. တၢ်ခဲလၢာ်ဒ်အိၣ်ဒီးအခီပညီလီၤ. ယပၢ် ဖဲအမၤတၢ်သးခုကစီၣ် ဒ်လဲၤဒိးတၢ်အိၣ်ဖှိၣ်သရၣ်အခါန့ၣ် အဝဲဒၣ်လဲၤဟးဘၣ်ဝဲဒၣ်လဲၤရှဲတၢ်ဘၣ်လၢကးကံစ့း ကးကံစ့းသကိးဒီးဘၣ်လၢမုၢ်ဂၤတဂၤန့ၣ်အိၣ်ဖျဲၣ်ဘျီန့ၣ် ပှၤသံအီၤသရၣ်ဧၢ, နဟဲဘၣ်အတီၤလီၤ. အဃိန့ၣ် ယုၢ်န့ၢ်ယဖိအမံၤလၢ ယုၢ်တ့ၢ်န့ၢ်ယဖိအမံၤ, အဘျီအပၢ်န့ၣ်တဲသးကွၢ် ကးကံစ့း အသဝီတဖျၢၣ်န့ၣ် ဖိသၣ်သ့ၣ်တဖၣ်န့ၣ် အိၣ်လီၤထဲပှၤကွၢ်နွါဖိ, တၢ်တခါအံၤတဂ့ၤဘၣ်. ခီဖျိလၢဖိသၣ်တဂၤအံၤအဃိန့ၣ် ပှၤဖိသၣ်သးစၢ်သ့ၣ်တဖၣ်အံၤ ကမ့ၢ်က့ၤပှၤလၢအမၤလိတၢ်, ဒီးသးယုၢ်န့ၢ်ဝဲဒၣ် ဖိသၣ်တဂၤအံၤအမံၤ လၢမ့ၢ်ဝဲဒၣ်စီၤဂ့ၤဟူ, မံၤဂ့ၤဟူတခါအံၤ ပှၤမ့ၢ်နၢ်ဟူဘျီန့ၣ် ကမ့ၢ်တၢ်တခါလၢ ကဲထီၣ်ဝဲဒၣ်တၢ်အဂ့ၤအဝါ, ဒီးကဟူမုၢ်ဆါလၢတၢ်အဂ့ၤ, သုတမ့ၢ်ဟူလၢတၢ်တဂ့ၤဒံး ဒီး တၢ်သးမံဒိၣ်မး တၢ်က့ၤမၤနီၢ်ခါလၢ diary ပူၤ, ယယူာ်ဃာ်န့ၢ်ဖိသၣ်တဂၤအမံၤလၢစီၤဂ့ၤဟူ, ဒီးလၢခံအနံၣ် 10 တၢ်လဲၤလၢကးကံစ့းလီၤ. ဘၣ်ဆၣ်တၢ်အိၣ်သးဆီတလဲလံ တၢ်ဟးတဘၣ်လၢၤ ဖဲန့ၣ်န့ၣ် အဝဲဒၣ်တဲဒၣ်ကျဲအိၣ်ဝဲဒၣ်ခံဘိ မ့ၢ်ဘၣ်လၢကးကံစ့းဖျဲၣ်တဘိ တၢ်တဲတဘၣ်. ဖဲန့ၣ်သးထံၣ်ဝဲဒၣ် ပှၤဖိသၣ်သ့ၣ်တဖၣ်ကွၢ်နွါကျါန့ၣ် ဖိသၣ်လၢအဘူးကတၢၢ်တဂၤ ကိးအနံၣ် 10 ဃၣ်ဃၣ် ကွၢ်ဝဲဒၣ်နွါဘျီန့ၣ် သးသံကွၢ်ဖိဒိၣ်ခွါ ဖိဒိၣ်ခွါ, ပှၤလဲၤလၢကးကံစ့းအကျဲဖျဲၣ် တဲဝဲဒၣ်ဖုဧၢ, နလဲၤလိၤလိၤကျဲတဘိန့ၣ်တုၤလီၤ. ဖဲန့ၣ်တၢ်ဆိကမိၣ်ဆှၢသးအီၤ အပူၤကွံာ်အနံၣ် 10 ယဟဲဒီး ယရှဲတၢ်ဘါအခါန့ၣ် ယယုၢ်တ့ၢ်န့ၢ်ဖိသၣ်တဂၤ မ့ၢ်ခ့ကိာ်ပှဲၤတီၤလံလဲၣ်နီၤ. ဒီးသးသံကွၢ် ဖိဒိၣ်ခွါ ဖိဒိၣ်ခွါ နသ့ၣ်ညါစီၤဂ့ၤဟူဧါ, ခ့အိၣ်ပှဲၤတီၤလဲၣ်. တဲပၢ်တံၢ်ဧၢ, အတံၤသရၣ်ဧၢ, စီၤဂ့ၤဟူန့ၣ်ယၤလီၤ. စီၤဂ့ၤဟူန့ၣ်ကွၢ်လီၤနွါလီၤ, အပၢ်သ့သးမးတမုာ်အီၤ. ဒီးအဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် လၢကစၢ်ယွၤအကလုၢ်ကထါအံၤအပူၤန့ၣ် ပအဲၣ်ဒိးမၤလိဒီးဟံးန့ၢ်ဝဲဒၣ် ကစၢ်ယွၤအကလုၢ်ကထါလၢစီၤယိၤသး ဒီးမၤလိတၢ်လၢအဝဲဒၣ်အတၢ်အိၣ်မူ လၢတနံၤညါအံၤကကဲထီၣ်စ့ၢ်ကီးဝဲဒၣ် သးအခီၣ်တဃၣ် သးအခီၣ်ရှ့ၣ် လၢပကလဲၤသကိးတၢ်ဆူညါအံၤ ဒ်ပမံၤဖိသ့ၣ်တဖၣ်အသိး ဒီးတၢ်အိၣ်မူတၢ်ပိာ်ထွဲန့ၣ်လီၤ. တၢ်နီၤဖးတၢဒ်မ့ၢ်ဒၣ် မံၤမနၤၡ့န့ၣ်လီၤ. မံၤမနၤၡ့ စီၤယိၤသး အဝဲဒၣ် ဘၣ်မနုၤအဃိယုၢ်န့ၢ်အဖိ, ဘၣ်မနုၤအဃိယုၢ်န့ၢ်အဖိခွါဒိၣ်အမံၤ, လၢယွၤဒုးသးပ့ၤနီၣ်ကွံာ်ယတၢ်ကီတၢ်ခဲခဲလၢာ်ဒီး ယဟံၣ်ဖိဃီဖိခဲလၢာ်လဲၣ်. အဂ့ၢ်ဒ်လဲၣ်, အဝဲဒၣ်ခီဖျိလၢအဒီပုၢ်ဝဲၢ်ဆါလီၤအီၤ, အဒီပုၢ်ဝဲၢ်တ့ၢ်လီၤလၢထံပူၤ, ခီဖျိလၢလဲၤကဲဘၣ်ကုၢ်လၢဖၤရိၤအဟံၣ်, လဲၤကဲဘၣ်ပှၤဃိာ်ဖိလၢစီၤဖိတံဖၣ်, စီၤဖိတံဖၣ်အမါအတၢ်ဆီၣ်လီၤအဃိန့ၣ်, တၢ်သ့ၣ်တဖၣ်အံၤန့ၣ် အဝဲဘၣ်လဲၤခီဖျိဝဲဒၣ် 13 နံၣ်လိၤလိၤန့ၣ်လီၤ. တမ့ၢ်တၢ်ဘီၣ်စၢ်, အဝဲဒၣ်တူၢ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤ, ဒီးဖဲအဝဲဒၣ်အိၣ်ဒီးဟံၣ်ဒီးဃီ, အိၣ်ဒီးအဖိအလံၤန့ၣ်, ပထံၣ်ဘၣ်ဝဲဒၣ် လၢတၢ်သ့ၣ်တဖၣ်အံၤဟဲက့ၤပၢၢ်လီၤဝဲဒၣ်န့ၣ်လီၤ. အဃိန့ၣ် တနံၤအံၤပဝဲကိးဂၤဒဲးလၢအိၣ်လၢကစၢ်အမဲာ်ညါအံၤ, ပှၤလၢအတတူၢ်ဘူးတၢ်, တလဲၤခီဖျိဘူးတၢ်ကွၢ်ဆၢၣ်မဲာ်တၢ်ဆီၣ်သနံး ယဆိကမိၣ်တအိၣ်ဘၣ်. ဒီးတနံၤညါအံၤတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ်, ပဝဲသ့ၣ်တဖၣ် မုၢ်တနံၤမ့ၢ်တုၤယလဲၤ, အါတက့ၢ်တၢ်ဖိတခါအံၤ မိၢ်နုာ်လီၤအသးလၢပပူၤလီၤ. အခဲအံၤမၤဃာ်ယၤ, မုၢ်တနံၤဒ် ပတဲလၢပယီၤတၢ်ကတိၤ မ့ၢ်မိၢ်ကီဒိ ယွၤတဟးပိာ် ပသူဝဲဒၣ်တၢ်ကတိၤတခါအံၤ. အဃိန့ၣ် ပထံၣ်ဘၣ်ဝဲဒၣ် စိတ်တစ ဆရာဝန် ကသံၣ်သရၣ်ဖးဒိၣ်တဂၤန့ၣ် တဲဝဲဒၣ်ဒ်အံၤ, ယတၢ်ဆါဟံၣ် လၢအပှဲၤဒီးပှၤဆူးပှၤဆါသ့ၣ်တဖၣ်အံၤ, မုၢ်တနံၤလၢအဝဲသ့ၣ်နၢ်ပၢၢ်ဝဲဒၣ်တၢ်ပျၢ်တၢ်ကမၣ်န့ၣ် ခဲမုၢ်ဆ့ၣ်န့ၣ် ယပှၤဆါတအိၣ်လၢၤနီတဂၤလၢၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်သးတၢ်တူၢ်ဘၣ်, တၢ်ခီၣ်ဘၣ်လၢပဝဲသ့ၣ်တဖၣ်ပတူၢ်ဘၣ်အီၤသ့ၣ်တဖၣ်အံၤန့ၣ်, ပသးပ့ၤနီၣ်အီၤတန့ၢ်ဘၣ်. ပဘၣ်လဲၤခီဖျိအီၤ မ့ၢ်ဘၣ်အတီၤ ဟဲက့ၤထီၣ်ဝဲဒၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် စီၤယိၤသးစ့ၢ်ကီးန့ၣ် အဝဲဒၣ်ယုၢ်န့ၢ်ဝဲဒၣ်အဖိအမံၤ လၢပဝဲသ့ၣ်တဖၣ် ပကသ့ၣ်ညါ လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ယွၤဒုးသးပ့ၤနီၣ် တၢ်လဲၤခီဖျိသ့ၣ်တဖၣ်လၢယတူၢ်ဘၣ်အီၤခဲလၢာ်အံၤ အခဲအံၤ ယအိၣ်ဒီးယတၢ်လၢတၢ်ပှဲၤလၢမ့ၢ်ဒၣ်ယတၢ်န့ၢ်သါလံအဃိန့ၣ် ယကြၢးသးပ့ၤနီၣ်ကွံာ် တၢ်ခဲလၢာ်လၢယတူၢ်ဘၣ်ခီၣ်ဘၣ်လံန့ၣ်လီၤ. ဒီးတနံၤညါအံၤန့ၣ် ပဝဲသ့ၣ်တဖၣ်ခီဖျိလၢတၢ်ဆီၣ်သနံး pressure သ့ၣ်တဖၣ်မ့ၢ်ဂ့ၤ, တနံၤညါအံၤတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ပထံၣ်ဘၣ်လၢအါတက့ၢ်ခဲအံၤန့ၣ် ပှၤဟဲအိၣ်ကဒုတနီၤအကျါန့ၣ် အဝဲသ့ၣ်မၤန့ၢ်ဒၣ် depression အဝဲသ့ၣ်တဖၣ်လံၣ်လီၤတဲာ်လၢတၢ်ဖီခိၣ်ဒိၣ်, ဒီးအဝဲသ့ၣ်တဖၣ်ဆိကမိၣ်ကျိသီၣ်လံ. ဒ်န့ၣ်အသိးဖိသၣ်သ့ၣ်တဖၣ်ဂဲၤလိာ်ကွဲ, တၢ်မံသီၣ်မံသဲန့ၣ် အဝဲသ့ၣ်မၤန့ၢ်ဝဲဒၣ် trauma သ့ၣ်တဖၣ်လၢာ်လံန့ၣ်လီၤ. အဃိန့ၣ် တနံၤညါအံၤ လၢမဲာ်ညါန့ၣ် ယဘၣ်ကွၢ်ဆၢၣ်မဲာ်ဒၣ်ဒီး စံးဆၢသူၣ်ဆၢ ယတသ့ၣ်ညါ ဘၣ်ဆၣ်ယသ့ၣ်ညါယဆၢတၢ်ဘၣ် မံဝံၤဒီးတၢ်မိၣ်လဲၤသး, ဖဲန့ၣ်ယမံပှၢ်န့ၣ် တဲလဲၤဆဲးကွၢ်က့ၤနသး, ဘၣ်သ့ၣ်သ့ၣ်နကဘၣ်ကွၢ်ဆၢၣ် နစံးဆၢသူၣ်ဆၢကအိၣ်လံ. ဒီးယလဲၤဆဲးကွၢ်က့ၤယသးလၢကသံၣ်သရၣ်အိၣ်, ယစံးဆၢသူၣ်ဆၢအိၣ်သ့ၣ် 490, ကိးညါဒ် 500 မ့ၢ်ဘၣ်တမ့ၢ်ကထံၣ်လၢတၢ်, စးထီၣ်ဖဲန့ၣ်န့ၣ် ယက့ၤ control က့ၤတၢ်ခဲလၢာ် တၢ်အဆၢဆိၣ်အံၤတအိၣ်နီတခါလၢၤ ဒီးမ့ၢ်စ့ၢ်ကီးအီၣ်ဒၣ်ဆံးကိးဖိလီၤ. တၢ်ဒိးတၢ်လၢ်အီၣ်, ဖဲန့ၣ်ပာ်သူၣ်ပာ်သးဝဲဒၣ်, ယအီၣ်မ့ၢ်ဝံၤဒၣ်လဲာ်န့ၣ် ယစံးဆၢသူၣ်ဆၢန့ၣ်အိၣ်ဒၣ် 104 လီၤ. အ့စ့လီၤ. ဘၣ်မနုၤလဲၣ်န့ၣ် တၢ်မ့ၢ်တၢ်တခါလၢပ control အီၤသ့ကကနန, ဘၣ်ဆၣ် မဟါကတနံၤ လၢတၢ်ပာ်သူၣ်ပာ်သးအပူၤန့ၣ် ယက့ၤ အိၣ်ဒၣ်ယသးက့ၤထိၣ်အပျီၢ်လီၤ. ယသးက့ၤထိၣ်ဝဲဒၣ် စံးဆၢသူၣ်ဆၢ အိၣ်တဲအိၣ်တၢ်ပတထိၣ်အယံာ်လံ, ဒီးပအိၣ်ဝဲဒၣ်လဲၤလိာ်စပဲာ်ဖိန့ၣ်, ဖဲန့ၣ်န့ၣ် ယမါထိၣ်ကွၢ်အံၤ တဲနသးထိၣ်ကွၢ်ဒ်အံၤ တထိၣ်ကွၢ်စံးဆၢသူၣ်ဆၢယံာ်လံ, ထိၣ်ကွၢ်ဘျီအိၣ် 260 လီၤ. ယဖုးဘၣ်ယသး, ယဖုးဘၣ်ယသးလီၤ. လဲၤစးသးန့ၣ် ယကဘၣ်ပာ်သူၣ်ပာ်သးက့ၤ, ဒီး ဒ်သိးအပူၤကွံာ်လီၤ ယကတဲာ်ကတီၤသးတၢ်အီၣ်တၢ်အီခဲလၢာ် ကစၢ်တၢ်အဆၢဆိၣ်ယံၤတအိၣ်နီတခါဘၣ်ဃးဒီးတၢ်လၢ မ့ၢ်လၢပှၤပၢ်အီၣ်တၢ်လၢယတီၢ် ယအီၣ်တၢ်မ့ၤလၢထိသံးဘျီ ဘၣ်ဆၣ်တလီၤဘၣ်. ဖဲလီၤန့ၣ် ယဃုတမ့ၢ်ဘၣ်အံၤ, ဒ်အလီၢ်လီၢ်အသိး ယက့ၤကတီၤယသးကစီဒီဘၣ်မနုၤတလီၤလဲၣ်. လၢခံအီၤန့ၣ် ယသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် ပတဲဝဲဒၣ် ပကၠိကရၢအံၤသိလ့ၣ်လိၣ်ဝဲဒၣ်တခိၣ်လီၤ. အဃိန့ၣ် ပပာ်ဖှိၣ်ထီၣ်ပသး နၤတစဲးယၤတစဲး, ဒီးပလဲၤပှဲၤဒၣ်သိလ့ၣ်တခိၣ် လၢမ့ၢ်လိၣ်ဝဲဒၣ်လၢအရေးပေါ် ပကဆိးကါအီၤ လၢတၢ်ဆူးတၢ်ဆါမ့ၢ်ဂ့ၤ တၢ်ဆှၢထီၣ်က့ၤလီၤမ့ၢ်ဂ့ၤန့ၣ်, ဒီးသိလ့ၣ်နလဲၤပှဲၤအီၤခဲအံၤတခိၣ်န့ၣ် နဟ့ၣ်မ့ၢ်န့ၢ်တဝာ်ဘျဲၣ်ဘျဲၣ်န့ၣ်ဘၣ်မလဲၣ်. နဒိးသ့လံန့ၣ်, ဘၣ်ဆၣ်နဒ့ၣ်ကမၤအိၣ်တ့ၢ်ဒံး. ဖဲန့ၣ်န့ၣ် တၢ်လၢဟဲနုာ်လီၤအီၤ စးထီၣ်မုၢ်တနံၤ ယဒ့ၣ်ကမၤအိၣ်လံမးလဲၣ်. စးထီၣ်မုၢ်တနံၤ ယဒ့ၣ်ကမၤအိၣ်လံမးလဲၣ်. စးထီၣ်ဖဲန့ၣ် ယစံၣ်စိၤတဲစိၤထီၣ်လီၤကွၢ်, ယက့ၤစံးအီၤ တနံၤညါအံၤ ပဝဲသ့ၣ်တဖၣ်န့ၣ် လၢတၢ်တပာ်သးပူၤ တၢ်တခါအံၤ ပပာ်သးပ့ၤနီၣ်ကစီဒီကွၢ်, နာ်က့လၢတၢ်တခါဟဲနုာ်လီၤလၢနပူၤလီၤန့ၣ် အဃိန့ၣ် ယမါတဲအအံၤန့ၣ်တမ့ၢ်လၢတၢ်အဂၤဘၣ်, မ့ၢ်ဒၣ်လၢန pressure နဆိကမိၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤလၢ နခိၣ်နပူၤအါတလၢလီၤ. အဃိတနံၤညါအံၤန့ၣ် တၢ်ဂ့ၢ်သ့ၣ်တဖၣ် တနီၤနီၤန့ၣ် ပကြၢးသးပ့ၤနီၣ်, အဂ့ၢ်ဒ်လဲၣ် နဘၣ်လီၤပိာ်မၢ်လီၤန့ၣ် နတလီၤနာ်က့လၢနတလီၤတသ့ဘၣ်, နဘၣ်လီၤပိာ်ဘၣ်ဆၣ်တုၤတၢ်ဆိကမိၣ်ဟဲနုာ်လီၤလၢ ယဘၣ်ယဒ့ၣ်ကမၤအိၣ်လံ, ယဒ့ၣ်ကမၤအိၣ်လံဘျီ ယသ့ၣ်ညါ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ဟဲထီၣ်ဝဲဒၣ်လၢယပူၤလီၤ. အဃိန့ၣ် ပှၤလၢအဒ့ၣ်ကမၤအါန့ၢ်ယၤကအိၣ်ဝဲဒၣ်စ့ၢ်ကီးလီၤ. ပှၤလၢအတၢ်ကိၢ်တၢ်ဂီၤအါန့ၢ်ယၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤတၢ်ဂ့ၢ်တနီၤနီၤန့ၣ် ပကြၢးလီၤဂာ်ဒီးစီၤယိၤသးနၤဧၢ, တနံၤညါအံၤပကဘၣ်မ့ၢ်စီၤယိၤသးလံ. အဂ့ၢ်ဒ်လဲၣ် တၢ်ဂ့ၢ်တနီၤနီၤလၢကဲထီၣ်က့ၤတၢ်ကီတၢ်ခဲ ကဲထီၣ်တၢ်ဆူးတၢ်ဆါ နမ့ၢ်ဆိကမိၣ်နသးမးတသ့လၢၤဘၣ်, တနီၤနီၤ နလိယီကီး မ့ၢ်ဆိကမိၣ်သူတသ့သးတသ့, တနံၤညါအံၤနဂီၢ်န့ၣ်ဘၣ်လံ. ပာ်ကတီၤခဲလၢာ် ကဲထီၣ်က့ၤစီၤယိၤသးလၢတၢ်မနုၤလဲၣ်, သးပ့ၤနီၣ်ကွံာ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်လၢကကဲထီၣ်တၢ်ဆူးတၢ်ဆါ pressure သ့ၣ်တဖၣ် လၢနဂီၢ် မ့တမ့ၢ်နစံၣ်စိၤတဲစိၤ န control တန့ၢ်ဘၣ်. ယၤတၢ်ကမၤယဆိကမိၣ်ယတၢ်တအါထဲန့ၣ်ဘၣ် နာ်က့လီၤ. စးထီၣ်လၢယသ့ၣ်ညါလီၤယသး အိ ယကမၤအိၣ်လံန့ၣ် စံးဆၢသူၣ်ဆၢထီၣ်ဝဲဒၣ် ဘူးထီၣ်ညါလၢ 50 ဘျဲၣ်ညါ. အဃိန့ၣ် တနံၤညါအံၤမ့ၢ်တၢ်တခါလၢယၤမ့ၢ် ယမၤလိန့ၢ်တၢ်ဒ်န့ၣ်အဃိန့ၣ် တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် စီၤယိၤသးအဒီပုၢ်ဝဲၢ်တဖုန့ၣ် တမ့ၢ်ထဲဆါလီၤအီၤဒီး လီအီၤအီၤ, ဒီးအဝဲသ့ၣ်တဖၣ် တနာ်လိာ်အီၤ, ဟဲအိၣ်ဘၣ်လၢစီၤယိၤသးအကဒုအဖီလာ်လံ, လၢကီၢ်အဲၤကူပတူးန့ၣ်, ဘၣ်ဆၣ်ပကထံၣ်ဘၣ်ထးလီအီၣ်ဝဲတဘျီနးန့ၢ်ဒံးအလီၢ်ဒံး. 1 မိၤၡ့အဆၢဒိၣ် 50 အဆၢဖိ 17 န့ၣ်, ဖဲန့ၣ်ပကထံၣ်ဘၣ်တၢ်မနုၤလဲၣ်. 1 မိၤၡ့အဆၢဒိၣ် 50 အဆၢဖိ 17 န့ၣ်, ဖဲစီၤယၤကိာ်သံ, အဒီပုၢ်ဝဲၢ်သ့ၣ်တဖၣ် ပာ်ဖှိၣ်ထီၣ်အသးဒီးပျံၤတၢ်, အဂ့ၢ်ဒ်လဲၣ်, အဝဲသ့ၣ်မၤကမၣ်ပူၤဝဲဒၣ်စီၤယိၤသး ဒီးသ့ၣ်ညါလီၤအသး, အအံၤတဘျီဒ်အဝဲသ့ၣ်အပၢ်မ့ၢ်တအိၣ်လၢၤဒ်ပှၤလၢကဒီတဒီတအိၣ်လၢၤဘၣ်. ဖဲန့ၣ်အဝဲသ့ၣ်ပာ်ဖှိၣ်ထီၣ်အသး ယကဖးဒ်လံာ်စီဆှံတဲအသိးလီၤ. ပကထံၣ်ဘၣ်ဒၣ်ဖဲ 1 မိၤၡ့ 50 အဆၢဖိ 17 န့ၣ်တဲဒၣ်ဒ်အံၤ, သုဘၣ်စံးဘၣ်စီၤယိၤသးဒ်အံၤ, ပျၢ်သးကညီၤနဒီပုၢ်ဝဲၢ်အတၢ်ကမၣ်, ဒီးအတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤလီၤ. ဒီးခဲကနံၣ်အံၤပျၢ်နပၢ်အယွၤအခ့အပှၤအတၢ်ကမၣ်တက့ၢ်. စီၤယၤကိာ်သံတတဲတ့ၢ်တၢ်မနုၤမး စီၤယၤကိာ်သံ အဝဲဒၣ်လၢတၢ်သူၣ်မုာ်သးမုာ်အပူၤလီၤ. ဘၣ်ဆၣ်အဒီပုၢ်ဝဲၢ်သ့ၣ်တဖၣ်အံၤန့ၣ် ပျံၤတၢ်အဃိ, ထးသူကဒီးတၢ်ကတိၤလၢအမ့ၢ်တၢ်လီတၢ်ဝ့ၤတၢ်မနုၤလဲၣ်. အပၢ်တချံးသံခါတဲဝဲဒၣ်ဒ်အံၤ, စီၤယိၤသးဧၢ, နဘၣ်ပျၢ်ပတၢ်ကမၣ်လၢပမၤကမၣ်နၤလီၤ. ဖဲန့ၣ်လံာ်စီဆှံတဲ စီၤယိၤသးအမဲာ်ထံလီၤ, အမဲာ်ထံလီၤလၢတၢ်မနုၤလဲၣ်ဒ်တသ့ၣ်ညါဘၣ်. ဘၣ်ဆၣ်စီၤယိၤသးအမဲာ်ထံလီၤတခါအံၤမး, အဝဲဒၣ်အမဲာ်ထံလီၤအံၤန့ၣ် တဲဝဲဒၣ်ဒ်အံၤ, သုဝဲသ့ၣ်အံၤ, သုကူၣ်အၢယၤမ့ၢ်, ဘၣ်ဆၣ် မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, စီၤယနၢ်ပၢၢ်လီၤတံၢ်လီၤဆဲး စီၤယိၤသးအတၢ်အိၣ်မူန့ၣ် အပၢ်အိၣ်ဂ့ၤ, အပၢ်တအိၣ်ဂ့ၤ, ကစၢ်ယွၤစိတ်ချအီၤဘူး လၢအဝဲဒၣ်မ့ၢ်ပှၤလၢအပျၢ်ဝဲဒၣ်အဒီပုၢ်ဝဲၢ်အတၢ်ကမၣ်ဒီး ထံၣ်ဝဲဒၣ် တၢ်လဲၤခီဖျိလၢအခး လၢတနံၤညါအံၤကကဲထီၣ်ဝဲဒၣ် တၢ်သူၣ်အုးသးအုးန့ၣ် အဝဲဒၣ်ထိးဃာ်ဝဲဆၣ်ဖိဖးဒိၣ်ကံတဘ့ၣ်လၢအမ့ၢ်မနၤၡ့, မ့ၢ်သးပ့ၤနီၣ်ဒၣ် ဖိခွါမနၤၡ့, မ့ၢ်သးပ့ၤနီၣ် ယဖိခွါမနၤၡ့ဘျီ အဝဲသ့ၣ်နီၣ်သးအီၤ ကစၢ်ယွၤဒုးလဲၤခီဖျိဝဲဒၣ် 13 နံၣ်, ဒီးကစၢ်ယွၤစံးဆၢယၤအဃိ, ကစၢ်ယွၤအးယၤလၢယဒီပုၢ်ဝဲၢ်သ့ၣ်တဖၣ်လီၤ. ယပာ်သံ, အဝဲသ့ၣ်မ့ၢ်ဟဲဃ့ကညးယၤဘၣ်ဆၣ်, ယဲဒၣ်အံၤ ယမ့ၢ်ပှၤလၢယွၤမၤဂ့ၤယၤအသိးန့ၣ် ယကဘၣ်မၤဂ့ၤပှၤဂၤန့ၣ်လီၤ. အဃိန့ၣ် တနံၤညါအံၤ ပှၤကိးဂၤဒဲး အိၣ်ဒီးတၢ်ကွၢ်ဆၢၣ်မဲာ်လီၤ. တဲဝဲဒၣ် computer အပူၤန့ၣ် file ဒွဲလၢနတသးလီန့ၣ် delete ကွံာ် ဟါမၢ်ခဲလၢာ်ခဲဆ့လီၤ. ဘၣ်ဆၣ်တနံၤညါအံၤ တၢ်လၢတၢ်တူၢ်ဘၣ်ခီၣ်ဘၣ် တၢ်လဲၤခီဖျိန့ၣ် နသးပ့ၤနီၣ်အီၤတန့ၢ်ခဲလၢာ်ဘၣ်. အဃိန့ၣ် ယဲယဆိကမိၣ်ယဟံၣ်မဲာ်ညါမ့တမ့ၢ် ယဒၢးပူၤ ယကဘၣ်ထိးဃာ်မနၤၡ့ဘၣ်လံ. သုဝဲစ့ၢ်ကီး ကွၢ်လၢသုခိၣ်ဘၣ်တဲာ်ညီလီၤ ထိးဃာ်မံၤမနၤၡ့ဘၣ်လံ. အဂ့ၢ်ဒ်လဲၣ်, ပဘၣ်သးပ့ၤနီၣ်ကွံာ် တၢ်လၢအတမၤမုာ်ပှၤကကဲထီၣ်တၢ်ဆူးတၢ်ဆါ, ကွဲးဃာ်ဖဲမနၤၡ့, မနၤၡ့, လၢခီၣ်လိၤမနၤၡ့, ထၢၣ်ပူၤမနၤၡ့, လၢအံသၣ်မနၤၡ့, လၢဒၢးပူၤမနၤၡ့, ခူတခၢၣ်လိၤမနၤၡ့, ဘီဖဲကွဲးဃာ်မနၤၡ့ ထံန့ၢ်မး, မ့မ့ၢ်တဘျီတၢ်အၢဟဲထီၣ်နၤသ့. အဂ့ၢ်ဒ်လဲၣ် ယသကိးမ့ၢ်အိၣ်တဂၤ, ဖဲပထီၣ်လံာ်စီဆှံကၠိအခါန့ၣ်, ပလဲၤဝဲဒၣ် campaign လၢပသံၣ်တပၤန့ၣ်, ယဘၣ်ကဲ campaign အခိၣ်ဖဲန့ၣ်အခါန့ၣ် အဝဲထီၣ် first year ကတိၤတၢ်စှၤဒိၣ်မး, အကစၢ်န့ၣ် ပတသ့ၣ်ညါကီးအဂ့ၢ်ခဲလၢာ်ခဲဆ့ဘၣ်, ဘၣ်ဆၣ်ပလဲၤသ့ၣ်ညါဖဲန့ၣ်လီၤ. တုၤပာ်ဝဲဒၣ် campaign တၢ်ခဲလၢာ်ဝံၤဘျီ ပှၤလဲၤဆှၢပှၤလၢငွေဆောင်, တၢ်လၢပှၤကညီန့ၣ် မ့ၢ်ထံၣ်ပီၣ်လဲၣ်ကိးကလူးဖးဒိၣ်, ကိးမျိုးမျိုး, နဝဲပကိးဝဲပကိးဒ်န့ၣ်စ့ၢ် ဘၣ်ဆၣ်ယဒီပုၢ်ဝဲၢ်မုၣ်တဂၤန့ၣ် အဝဲဒၣ် တၢ်လၢအကိးဝဲလၢထံၣ်ပီၣ်လဲၣ်န့ၣ် ကိးဒၣ် မဟုတ်ဘူး, ပှၤဂၤကိးဝဲ ပှၤသူၣ်ခုသးခု ပှၤကိးဝဲတနီၤ အူတနီၤ ဝါတနီၤ, အဝဲကိး မဟုတ်ဘူး, မဟုတ်ဘူး, တမ့ၢ်ဘၣ် တၢ်တခါတၢ်လီၤဆီ တၢ်မနုၤ မဟုတ်ဘူး ဒီးလဲၣ်မ့ၢ် မတၤတဂၤမၤကမၣ်ဘၣ်တၢ်တခါခါလဲၣ်. လၢခံဘျီန့ၣ် နသံကွၢ်ဒၣ်ယဲတဘူၣ်ဘၣ်, ပဘၣ်အံၤလၢကဘၣ်ဒိဘၣ်ထံး, ဟ့ၣ် ပဝဲပကိး ဒီးနကိးတဒ်သိးဘၣ်, နကိး မဟုတ်ဘူး ကဲတၢ်မနုၤလဲၣ်. ဖဲန့ၣ်န့ၣ် အဝဲန့ၣ် တချုးအထီၣ်န့ၣ် စီၤယိၤဟၣ်မၤတၢ်လၢထူစဲးန့ၣ်, ပှၤဆါထူ, အဝဲဆါဝဲဒၣ်ထူ လၢစဲးဖးဒိၣ် ဒီးအဝဲဒၣ်တၢ်ဖံးတၢ်မၤအဆင်ပြေ, ဘၣ်ဆၣ်တနံၤန့ၣ် ပှၤထူဟါမၢ်, ပှၤစဲးကစၢ်အထူဟါမၢ်ဘျီန့ၣ် ပှၤကညီဆိအိၣ်လီၤဝဲတဂၤလီၤန့ၣ် ပှၤဒီးအဂၤပှၤကတိၤတၢ်သိး, အဝဲဒၣ်မ့ၢ်ဒၣ်ပှၤကတိၤတၢ်စှၤဟူ ပှၤတဲ နဟံးတမ့ၢ်ဧါ, တဲဝဲဒၣ်ယတဟံးဘၣ်, နပှၤကညီန့ၣ်နသ့ၣ်ညါ တလီၤမၢ်နမ့ၢ်ကတိၤတၢ်အါ, ယတဟံးဘၣ်, တၢ်တခါအံၤယတဟံးဘၣ်, ဘၣ်ဆၣ်လၢခံကတၢၢ် စဲးကစၢ်ထုးထီၣ်လၢတၢ်မၤ, တမ့ၢ်အဝဲဟံးဝဲဒၣ် ဘၣ်ဆၣ်ပှၤစိၤဆၢလၢတၢ်ဘျး လၢပှၤထူဟါမၢ်ဒီးလၢအတၢ်မၤပျိာ်တကးဒံးဘၣ်, အဝဲဒၣ်ပှၤနီၣ်ကွံာ်အီၤလၢတၢ်မၤအလီၢ်, ဖဲန့ၣ်အဝဲတုၤလၢလံာ်စီဆှံကၠိအဃိန့ၣ် တၢ်တူၢ်ဘၣ်ခီၣ်ဘၣ်, ဟဲထီၣ်လံာ်စီဆှံကၠိလံ ယီၢ်လံာ်စီဆှံလံ, လံာ်စီဆှံကၠိလံ ဖီၣ်ထီၣ်လံာ်စီဆှံ, ယီၢ်လံာ်စီဆှံကၠိကရၢ ဖီၣ်ထီၣ်လံာ်စီဆှံ ဘၣ်ဆၣ်ဘၣ်မနုၤလဲၣ်, ဖဲတၢ်လဲၤခီဖျိ တိုက်ဆိုင်မှု အိၣ်န့ၣ် ပှၤဂၤကိးပသူလၢထံၣ်ပီၣ်လဲၣ်ခါန့ၣ် အဝဲကိး မဟုတ်ဘူး, အဲၣ်ဒိးတဲတၢ်မတၤနလဲၤတဲပီၣ်လဲၣ်တန့ၢ်ဘၣ်, တၢ်လၢအတူၢ်ဘၣ်န့ၣ် တဟါမၢ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စီၤယိၤသးဟ့ၣ်ပှၤသီၣ်နၤဧၢ, တနံၤညါယသးခု, ယသးခုလၢစီၤယိၤသးဟ့ၣ်ယၤသီၣ်တဘိအံၤ, ဒီးယနာ်စ့ၢ်ကီးလၢကဟ့ၣ်ပဝဲသ့ၣ်တဖၣ်သီၣ်တဘိအံၤန့ၣ်လီၤ. အဂ့ၢ်ဒ်လဲၣ်, သီၣ်တဘိအံၤလၢတနံၤညါအံၤ ကအီၣ်ထီၣ်တၢ်ဆိၣ်ဂ့ၤအတြဲၤ, သီၣ်တဘိလၢတနံၤညါအံၤ ကဒုးအိၣ်ဆူၣ်အိၣ်ချ့ပှၤ, ဒီးကကဲထီၣ်တၢ်အိၣ်မူလၢအိၣ်ဒီးတၢ်ဘျုးတၢ်ဖှိၣ်န့ၣ် တနံၤညါအံၤ စီၤယိၤသးဟ့ၣ်ပှၤသီၣ် လၢအမ့ၢ်ဝဲဒၣ် သးပ့ၤနီၣ်ကွံာ် တၢ်လဲၤခီဖျိလၢနတူၢ်တန့ၢ်လၢပှၤမၤကမၣ်နၤသ့ၣ်တဖၣ်အံၤခဲလၢာ် ဒီးတနံၤညါအံၤ မၤဘျုးက့ၤပှၤဂၤ ကဲထီၣ်က့ၤတၢ်ဆိၣ်ဂ့ၤ, အအံၤမ့ၢ်ဒၣ်သီၣ်အတၢ်ခူသူၣ် လၢစီၤယိၤသးကဘၣ်ဆိၣ်ဂ့ၤအါထီၣ်အဂီၢ်လီၤ. လၢပဝဲသ့ၣ်တဖၣ်တဂၤဒီးတဂၤ, တနံၤညါအံၤ နပျၢ်ပှၤဂၤအတၢ်ကမၣ်လံဒၣ်ကယဲၢ်, နသးပ့ၤနီၣ်မ့ၢ်ကီန့ၣ် တနံၤညါအံၤသ့ၣ်နီၣ်စီၤယိၤသးလၢအမ့ၢ်သီၣ် လၢအဝဲဒၣ်ပျၢ်ကွံာ်ဝဲဒၣ် တ တၢ်ပာ်ဒ့ၣ်ပာ်ကမၣ်အီၤ, ဒီးအဝဲဒၣ်ယံာ်န့ၢ်ဝဲဒၣ်အဖိခွါအမံၤ လၢအမ့ၢ်ဒၣ် ဖိခွါတဂၤအံၤမ့ၢ်ကိးဝဲတဘျီန့ၣ် အိ ယပျၢ်ကွံာ်အဝဲသ့ၣ်အတၢ်ကမၣ်ခဲလၢာ်လံ. ပှၤဟဲဃ့ကညးအီၤ တမ့ၢ်လၢအပၢ်သံအဃိ ယကက့ၤဃုဒ့ၣ်ဃုကမၣ်သုဘၣ်. ယဖိခွါမနၤၡ့ၣ်အိၣ်ဒီတဂၤ လၢအမ့ၢ်ဒၣ် ယသးပ့ၤနီၣ်ကွံာ် တၢ်လၢသုမၤအၢယၤသ့ၣ်တဖၣ်လံ. မ့မ့ၢ်အခဲအံၤယတၢ်အိၣ်မူန့ၣ် မ့ၢ်ဒၣ်ယကမၤဂ့ၤက့ၤသုလီၤ. အဃိန့ၣ် တနံၤညါအံၤ မ့ၢ်ဝဲဒၣ်တၢ်သးခု, မ့ၢ်ဝဲဒၣ်သီၣ်ဖးဒိၣ်တဘိ, ဒီးမ့ၢ်စ့ၢ်ကီးဝဲဒၣ် ဆိုင်းဘုတ် ဖးဒိၣ်တဘ့ၣ် လၢပကဘၣ်ကျးလီၤပသးပူၤ, မနၤၡ့ၣ်အိၣ်လၢယပူၤလံဧါ, မနၤၡ့ၣ်ပၢတၢ်လံဧါ. မ့မ့ၢ်မနၤဒိၣ်ဒ်တညီဘူၣ်, မနၤကဘၣ်ၡ့ၣ်မး, မ့မ့ၢ်ဒိၣ်ဒ်မီကိ, နအဲၣ်ဒိးက့ၤစၢဃာ်လီၤ. တၢ်ခွဲးတၢ်ယာ်မ့ၢ်တုၤဒ် နအဲၣ်ဒိးက့ၤမၤစၢၤလီၤ. ဘၣ်ဆၣ်တနံၤညါအံၤ ပကထီၣ်နီၣ်ဝဲဒၣ် ဆိုင်းဘုတ် တဘ့ၣ် လၢပသးပူၤလၢမ့ၢ်မနၤၡ့ၣ်, ယွၤမၤဂ့ၤယၤ. အဃိတနံၤအံၤ တၢ်လဲၤခီဖျိလၢကကဲထီၣ်တၢ်ဆူးတၢ်ဆါ, လၢကကဲထီၣ်ဒၣ်တၢ်ကီတၢ်ခဲ, မ်ပဝဲသ့ၣ်တဖၣ်အံၤ ပကမၤန့ၢ်ဝဲဒၣ်စီၤယိၤသးလၢအမ့ၢ်ဒၣ်သီၣ်တဘိလၢ ပျၢ်အဒီပုၢ်ဝဲၢ်အတၢ်ကမၣ်, ဒီးကဲထီၣ်က့ၤတၢ်ဆိၣ်ဂ့ၤန့ၣ်လီၤ. တၢ်ဂ့ၢ်ခံခါတခါ လၢအမ့ၢ်ဝဲဒၣ်အ့ဖြဲၣ်န့ၣ်လီၤ. မံၤအ့ဖြဲၣ် ပကွၢ်စ့ၢ်ကီးလၢလံာ်စီဆှံပူၤလီၤ. တနံၤညါအံၤ အဝဲဒၣ်အတၢ်လဲၤခီဖျိ နးနးကလဲာ်အံၤန့ၣ် ကစၢ်ယွၤဒိးစဲးအီၤ, ဘၣ်လဲၤခီဖျိဝဲဒၣ်တခါဂ့ၤတခါဂ့ၤအဖီခိၣ်န့ၣ် စီၤယိၤသးတလီၤတဲာ်လၢတၢ်ဒိးစဲးဘၣ်. ယသ့ၣ်နီၣ်ထီၣ်က့ၤပသရၣ်အန့ၣ်ဆၢ ဟဲထီၣ်လၢလံာ်စီဆှံကၠိသီသီအခါန့ၣ် ပှၤလၢအစံၣ်န့ၢ်အီၤန့ၣ် မ့ၢ်သရၣ်ကန့လံ ဘျီတဲဒၣ်သရၣ်ကန့လံဧၢ, လဲၤဆှၢယၤလၢ ဖဲတခါမံၤဒံၣ်ကိမဲာ်ညါမၤတၢ်အိၣ်တခါ, ဖဲန့ၣ် ပကလဲၤဘါယွၤ, သရၣ်ကန့လံတဲအိၣ်ခွါလဲၤဘၣ်ဒၣ်ဟီ, အဘျီအဝဲလဲၤပိာ်ဝဲဒၣ် တၢ်ဝဲတဲဝဲလဲၤဘၣ်နလဲၤပိာ်အခံ, လဲၤပိာ်ဝဲဒၣ် တုၤလၢမံၤဒံၣ်ကိဘျဲၣ်ဘျီ သရၣ်ကန့လံတဲ တၢ်တခါယၤသၢ အိၣ်လၢမဲာ်ညါတခါသၢ, အဝဲတၢ်ကဒံကဒါဘျီ သရၣ်အန့ၣ်ဆၢတဲလၢ သရၣ်ကန့လံဧၢ, နလီၤတဲာ်လၢခွါတၢ်နာ်န့ၣ်ဒၣ်လံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါလၢ ကစၢ်ယွၤဒိးစဲးဝဲဒၣ်စီၤယိၤသးတခါဂ့ၤတခါဂ့ၤ ဖဲတၢ်လ့ပစီဆူၣ်ဆၢကတီၢ်နာ်က့ စီၤယိၤသးတလီၤတဲာ်လၢတၢ်ဒိးစဲးဘၣ်. ဒီးပကထံၣ်ဘၣ်ဝဲဒၣ်လၢတၢ်ကီတၢ်ခဲ တမၤကမၣ်ဘၣ်ပှၤအမါဘၣ် ဘၣ်ဆၣ်ဘၣ်တုၤလၢဃိာ်န့ၣ် အဝဲဒၣ်တဲထီၣ်မ့ၢ်ဝဲတၢ်ကတိၤဖဲ ပှၤစီၤပၤပှၤစိာ်လီၢ်ခိၣ်န့ၣ် ယတမၤကမၣ်တၢ်ဘၣ် နမ့ၢ်က့ၤဟးထီၣ်န့ၣ်သ့ၣ်နီၣ်ယၤ. ဒီးစီၤယိၤသးတဂၤမတၤမၤတသ့ၣ်နီၣ်ခါဒီး 13 နံၣ်အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အဖိခွါခံဂၤတဂၤ အဝဲဒၣ်ယံာ်န့ၢ်ဝဲအမံၤန့ၣ်မ့ၢ်ဒၣ်အ့ဖြဲၣ်န့ၣ်လီၤ. ဒီးအ့ဖြဲၣ်အခီပညီလၢပဝဲသ့ၣ်တဖၣ်ပထံၣ်ဘၣ်အီၤလၢလံာ်စီဆှံပူၤန့ၣ် မ့ၢ်ဝဲဒၣ် ယွၤဒုးသၣ်ထီၣ်ယၤ လၢယတၢ်နးတၢ်ဖှီၣ်အပူၤလီၤ. အဃိန့ၣ်တၢ်ဂ့ၢ်လၢပဝဲသ့ၣ်တဖၣ် အ့ဖြဲၣ်အခီပညီန့ၣ်မ့ၢ်ဒၣ်တၢ်ဆိၣ်ဂ့ၤခံဆး တၢ်ဆိၣ်ဂ့ၤခံဆး. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် စီၤယိၤသး ဒ်သိးကမ့ၢ်ပှၤလၢအဘၣ်ဆိၣ်ဂ့ၤခံဆးအဂီၢ်န့ၣ် တနံၤညါအံၤဘၣ်လဲၤခီဖျိဝဲဒၣ် တၢ်သးပ့ၤနီၣ်ကွံာ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ဒီးအဝဲဒၣ်ဘၣ်ကဲထီၣ်က့ၤ ပှၤလၢကစၢ်ယွၤနာ်န့ၢ်အီၤန့ၣ်လီၤ. အဃိန့ၣ် မၤန့ၢ်ဝဲဒၣ်တၢ်ဆိၣ်ဂ့ၤခံဆး, အဂ့ၢ်ဒ်လဲၣ် ယွၤအဂီၢ်န့ၣ် အဝဲဒၣ်မ့ၢ်ပှၤတဂၤလၢဒုးကဲထီၣ်တၢ်လၤတၢ်ကပီၤ လၢကစၢ်ယွၤအဂီၢ်အဃိန့ၣ်လီၤ. အအံၤ ဖဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီအခါမ့ၢ်ဂ့ၤ, ဖဲဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအီၤအခါမ့ၢ်ဂ့ၤ, ဖဲဒီပုၢ်ဝဲၢ်သ့ၣ်တဖၣ်ဆါလီၤအခါမ့ၢ်ဂ့ၤ, ပထံၣ်ဘၣ်လၢ အဝဲဒၣ်မ့ၢ်ပှၤလၢအဖျိဝဲဒၣ်လၢတၢ်ဒိးစဲးန့ၣ်လီၤ. အဃိန့ၣ် တဲဝဲဒၣ်လဲၣ် ကစၢ်ယွၤဆိၣ်ဂ့ၤယၤ ခီဖျိလၢတၢ်သူတၢ်သၣ်သ့ၣ်တဖၣ်လၢ အ့ဖြဲၣ်, စီၤအ့ဖြဲၣ်န့ၣ်မ့ၢ်ဒၣ် တၢ်ဆိၣ်ဂ့ၤခံဆးလၢကစၢ်ယွၤဟ့ၣ်လီၤလၢထံကီၢ်တဘ့ၣ် ခီဖျိတၢ်သူတၢ်သၣ်န့ၣ်လီၤ. ဒီးမ့ၢ်စဲဃဲးန့ၣ်လီၤ. ပကထံၣ်ဘၣ်ဒၣ် လၢထံကီၢ်ဖဲဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိ အဆၢကတီၢ်န့ၣ် ခီဖျိလၢဘု ကစၢ်ယွၤဆိၣ်ဂ့ၤအီၤ ဒီးအဝဲဒၣ်ကဲထီၣ်ဒၣ်ပှၤပာ်ဖှိၣ်တၢ်အီၣ်, ဒီးကဲထီၣ်က့ၤဒၣ်တၢ်မၤစၢၤလၢဒီပုၢ်ဝဲၢ်အဂီၢ်န့ၣ်လီၤ. အဃိန့ၣ်တနံၤညါအံၤ တၢ်ပျၢ်တၢ်ကမၣ် မ့ၢ်တတုၤလီၤ, မ့ၢ်တန့ၢ်ဒံးဘၣ်ဒု, တနံၤညါအံၤ စီၤအ့ဖြဲၣ်လၢအမ့ၢ်ဒၣ်တၢ်ဆိၣ်ဂ့ၤခံဆး လၢအမ့ၢ်ဒၣ်ယွၤအတၢ်ဆိၣ်ဂ့ၤလၢဒုးသၣ်ထီၣ်ဝဲဒၣ်စီၤယိၤသး ဟဲအိၣ်ဒီးတသ့ဘၣ်အသိးန့ၣ်, တနံၤညါအံၤ ပဝဲလၢအမ့ၢ် မုၢ်မဆါတနံၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, နသးလီဆိအ့ဖြဲၣ်တသ့ဘၣ်. မ့မ့ၢ်တခီတနံၤညါအံၤ စီၤမနၤၡ့ကဘၣ်ဟဲဝဲဒၣ်လၢအစိန့ၣ်လီၤ. ပဝဲခရံာ်တၢ်အိၣ်ဖှိၣ် ဖဲပမၤဟဲက့ၤမၤသီသီတၢ်အခါန့ၣ်, ပထံၣ်ဘၣ်လၢပခိၣ်ပနၢ်ကဒဲကဒဲပမၤသကိးတၢ်ဘၣ်ဆၣ်, တဂၤဒီးတဂၤအသးအီၤကွၢ်လီၤအသးဖးဒိၣ်, ဒီးဖဲန့ၣ်အခါန့ၣ် ပအိၣ်ဒီးပဖုခိၣ်နၢ်သ့ၣ်တဖၣ်လၢဆှၢပှၤ, ဒီးပထံၣ်ဘၣ်လၢခိၣ်နၢ်သ့ၣ်တဖၣ်အခါပျးသး, ပမ့ၢ်ကွၢ်ဖုစ့မူန့ၣ် ဖဲအဝဲဒၣ် 60 ခါမး ယဲယဲက့ၤတုၤ, ဖဲတခါယိၤဒၣ် 24 နံၣ်လီၤ. အဃိန့ၣ် ပကွၢ်လီၤပသးဘျီန့ၣ် ပမၤသကိးတၢ် ပမ့ၢ်ကွၢ်လၢတၢ်မဲာ်ညါ, ပမ့ၢ်ကွၢ်လၢပှၤအမဲာ်ညါဒုး တဂၤဒီးတဂၤဒုး ပတတဲလီၤနါစိၤပသး, ဘၣ်ဆၣ်တဘျီဘျီန့ၣ် ပဟဲက့ၤတဲလၢတၢ်လီၢ်ခံ, တၢ်ဂ့ၢ်ဖိဒ်န့ၣ်သ့ၣ်တဖၣ်, လၢမ့ၢ်ဒၣ်တၢ်အိၣ်ဖှိၣ်တၢ်ဖံးတၢ်မၤဒုး တၢ်တစဲးတမှဲၤဒုးကအိၣ်လီၤ. တနၢ်ပၢၢ်လိာ်သးဂ့ၤဂ့ၤဘၣ်, ဒီးတဘျီဘျီတၢ်ဂ့ၢ်တနီၤစ့ၢ်ကီး ပတဲလီၤပသးတဘူၣ်ခဲလၢာ်. ဖဲန့ၣ်ဆၢကတီၢ်န့ၣ် ပထံၣ်ဘၣ်လၢတၢ်အိၣ်ဖှိၣ်တၢ်ဟူးတၢ်ဂဲၤ လဲၤထီၣ်လဲၤထီထ့ဘၣ်. ဘၣ်ဆၣ် စးထီၣ်လၢ ကစၢ်ယွၤသိၣ်လိယၤ ဖဲ 2013 နံၣ်, ဖဲကစၢ်ယွၤသိၣ်လိယၤလီၤတံၢ်လီၤဆဲးလၢယလီၤအုးလၢထံကျါဝံၤ, ဒီးယသ့ၣ်ညါက့ၤဒၣ်ကစၢ်ယွၤပာ်မူက့ၤယၤလီၤ. ဖဲန့ၣ်န့ၣ် တမ့ၢ်လၢဒ်သိးမဲာ်ညါပမၤတၢ်, တမ့ၢ်လၢပသ့ပဘၣ်, တမ့ၢ်လၢပဝဲသ့ၣ်တဖၣ်ပသူၣ်စၢ်သးဘီၣ်အဃိ, မ့ၢ်ဒၣ်ယွၤပာ်မူယၤတခီတၢၢ်ဒီး ကစၢ်ယွၤသူယၤလၢအတၢ်ဖံးတၢ်မၤအပူၤလၢယကသါဒီးယကမူလၢအဂီၢ် စးထီၣ်ဖဲန့ၣ်န့ၣ် ပှၤကိးဂၤဒဲး သးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, မၤသကိးတၢ်, လဲၤသးလၢဘၣ်ဂ့ၢ်ဘၣ်ဝီ ဟ့ၣ်သးပှၢ်လၢသးပှၢ်လီၤ, သးပှၢ်သ့ၣ်တဖၣ်စ့ၢ်ကီး ဟ့ၣ်ပှၤသးစၢ်လၢသးစၢ်လီၤ. ဖဲန့ၣ် ခရံာ်တၢ်အိၣ်ဖှိၣ်စးထီၣ်ဒိၣ်ထီၣ်လီၤ. ဒီးကစၢ်ယွၤ သ့ၣ်ညါဝဲဒၣ်အဖိအလံၤသ့ၣ်တဖၣ် မၤသကိးတၢ်လံအဃိန့ၣ် အဝဲဒၣ်နာ်န့ၢ်ပဝဲသ့ၣ်တဖၣ် တၢ်အိၣ်ဖှိၣ်လၢစးထီၣ်သးလၢပှၤဂၤ 30 အခဲအံၤဘူးထီၣ်လၢ 400 ဘျဲၣ်လံ, 22 နံၣ်အတီၢ်ပူၤအံၤန့ၣ်, အအံၤတမ့ၢ်လၢပဝဲသ့ၣ်တဖၣ်ပဖျဲးဘၣ်, မ့ၢ်ဒၣ်လၢတၢ်မၤသကိးတၢ်အံၤဖျါဝဲဒၣ်လၢကစၢ်ယွၤနာ်န့ၢ်ပဝဲသ့ၣ်တဖၣ်လၢပမၤအတၢ်လံဒီး အဝဲဒၣ်ပာ်ဖှိၣ်ဝဲဒၣ်အသိဖိသ့ၣ်တဖၣ် လၢကမၤန့ၢ်ကစၢ်အကလုၢ်ကထါန့ၣ်လီၤ. အဃိန့ၣ်တနံၤညါအံၤ ပဝဲခရံာ်တၢ်အိၣ်ဖှိၣ်ကိးဖုဒဲး, တနံၤညါအံၤ မနၤၡ့ကဘၣ်အိၣ်ဖျဲၣ်လၢအဆိ လၢအမ့ၢ်ဒၣ် တၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, ဂံၢ်ခးသဒံခးမ့ၢ်ဂ့ၤ, တၢ်လၢကကဲထီၣ်တၢ်ကီတၢ်ခဲသ့ၣ်တဖၣ်ခဲလၢာ် ကဘၣ်အိၣ်ဖျါထီၣ်က့ၤဝဲဒၣ် တုၤကစၢ်ယွၤနာ်န့ၢ်ပှၤလံန့ၣ် အ့ဖြဲၣ် လၢအမ့ၢ်ဒၣ်တၢ်သၣ်ထီၣ်လၢတၢ်ဆိၣ်ဂ့ၤခံဆး, တၢ်ဘျုးတၢ်ဖှိၣ်သ့ၣ်တဖၣ်အံၤ ကစၢ်ယွၤလူလီၤဝဲဒၣ်လီၤ. အခဲအံၤသးကွၢ်ခရံာ်တၢ်အိၣ်ဖှိၣ်ပအိၣ်ဒၣ်လၢတၢ်အသနၢၣ်လီၤ. ဘၣ်ဆၣ်တနံၤအံၤ ကစၢ်ယွၤသူပှၤဒိၣ်ဒိၣ်မုၢ်မုၢ် တမ့ၢ်လၢပဃိဘၣ်, လၢကစၢ်ယွၤစိာ်ကဖီထီၣ် အဝဲဒၣ်အကလုၢ်ကထါအံၤန့ၣ်လီၤ. အဃိန့ၣ်တနံၤညါအံၤ တၢ်ဆိၣ်ဂ့ၤခံဆးလၢစီၤယိၤသးကဲထီၣ်ဝဲဒၣ် ဒီးကဲဘျုးဝဲဒၣ် ကဟဲဂီၤန့ၣ် တၢ်အဆိကတၢၢ် ပဘၣ်သ့ၣ်ညါမနၤၡ့ လၢအမ့ၢ်ဒၣ် တၢ်သးပ့ၤနီၣ်ကွံာ် တၢ်လၢအကဲထီၣ်ပတၢ်အိၣ်မူတၢ်ကီတၢ်ခဲသ့ၣ်တဖၣ်အံၤ ကဘၣ်ဟဲလၢအဆိန့ၣ်လီၤ. ယသ့ၣ်နီၣ်ထီၣ်က့ၤ ဖဲယလဲၤဘါယွၤလၢတၢ်လီၢ်တတီၤန့ၣ်, အခီပညီန့ၣ် တၢ်လၢယအဲၣ်ဒိးတဲတဘျီဘျီန့ၣ် တၢ်စၢဃာ်မ့ၢ်ဂ့ၤ, တဘျီဘျီတၢ်သးတမုာ်သ့ၣ်တဖၣ်မ့ၢ်အိၣ်န့ၣ် နမၤကစၢ်ယွၤတၢ်မၤစ့ၢ်ကီးတပျီဘၣ်. ယသ့ၣ်နီၣ်ထီၣ်က့ၤ ပလဲၤဘါယွၤလၢတၢ်လီၢ်တတီၤ ဖိသးစၢ်သ့ၣ်တဖၣ်လဲၤပိာ်ယခံ, ဒီးပဝဲသ့ၣ်တဖၣ်န့ၣ် ပ introduce န့ၢ်အီၤတဂၤတဂၤ အဝဲအံၤန့ၣ် မ့ၢ်ဝဲဒၣ်ပှၤတဂၤလၢဖျိထီၣ်ဝဲဒၣ် college ကၠိလံ, ဒီးအိၣ်ဒီးတၢ်တိာ်ဒီးတၢ်ဖံးတၢ်မၤ, တဂၤတဂၤ, လၢတၢ်တပာ်သူၣ်ပာ်သးအပူၤန့ၣ် ယ introduce န့ၢ်ဖိသၣ်တဂၤ, ဒီး ယတဲအဝဲဒၣ်တဖျိထီၣ်တဆံးဒံးဘၣ်. ယဲယၤန့ၣ်ယတဲ ဘၣ်ဆၣ် အဝဲန့ၣ် feeling တၢ်သးတမုာ်ဟဲနုာ်လၢအပူၤ, စးထီၣ်ဖဲန့ၣ်န့ၣ် အဝဲတကတိၤဒီးယၤလၢ ဖဲန့ၣ်အခါယမၤသးစၢ်တၢ်အိၣ်ဖှိၣ်သရၣ် အဃိန့ၣ် မၤတၢ်လၢတၢ်အိၣ်ဖှိၣ်အပူၤန့ၣ် တၢ်အိၣ်ကိးအမျိုးမျိုး, ပှၤအိၣ်အမျိုးမျိုး, တကတိၤဒီးယၤ ဒီးမ့ၢ်ထံၣ်လၢကျဲန့ၣ်ဟးဆှဲးဝဲဒၣ် ဒီးနမၤကစၢ်ယွၤအတၢ်မၤအံၤ, နဟီသရၣ်, နမ့ၢ်ထံၣ်လီၤအီၤအံၤ တၢ်တဂၤအံၤ, တကတိၤတၢ်ဒီးယၤမး, နသးန့ၣ် မၤသးတမျိုးကံ, ဒီးနဆှၢ message တပာ်ဝဲ, ဖဲန့ၣ်တၢ်သးတခါအံၤ ယသးတခါအံၤတမုာ်ဖဲတၢ်လၢယမၤသ့န့ၣ်, တၢ်မၤတကတိၤန့ၣ် နလဲၤဃ့ကညးဒ်လဲၣ်, မ့ၢ်ယမၤကမၣ်ဘၣ်နၤဖျဲၣ်တဘီလဲၣ်, ယဲယတသ့ၣ်ညါ ဘၣ်ဆၣ်လၢခံက့ၤသ့ၣ်ညါက့ၤ တၢ်သရၣ်ဧၢ, နလဲၤ introduce, မ့ၢ် introduce အမံၤဒီးဝံၤလီၤ နလဲၤတဖျိဒံးအတီၤတဆံးဘၣ်ဆိဒီး လၢပှၤအကျါန့ၣ် အဝဲဒၣ်တူၢ်ဘၣ်ဝဲဒၣ် အီ မ့ၢ်ဧါ မ့မ့ၢ်ဒ်န့ၣ်ဘၣ် ဘါထုကဖၣ်လီၤ, မ့ၢ်ဒ်အံၤတၢ်ကမၣ် ဘါထုကဖၣ်ကစၢ်ယွၤ မၤစၢၤဘၣ်, ယဘါထုကဖၣ်ယခံနံၣ်ညါ, လၢဖိသၣ်တဂၤအံၤဒီးယဟးပတၢ်ဘၣ်ထွဲလီၤကမုာ်သး, အဝဲစ့ၢ်ကီး တၢ်မဲာ်ညါအံၤသိၣ်လိပူၤအီၤန့ၣ်, ဘၣ်ဆၣ်လၢခံသးဒိၣ်ယၤလၢတၢ်ဂ့ၢ်တခါအံၤအဃိန့ၣ် တကတိၤဒီးယၤဖးယံၤ ဒီးပမၤတၢ်သးခုကစီၣ်ဘၣ်တကတိၤနၤတပျီဃီဘၣ်, နဘၣ်ဘၣ်ထွဲဒီးပှၤကိးဂၤဒဲး, အဃိန့ၣ် ဘါထုကဖၣ် ဘါထုကဖၣ် ဘါထုကဖၣ်ဘျီလၢခံန့ၣ်, လၢခံန့ၣ် ကစၢ်ယွၤအိးထီၣ်က့ၤကျဲတခါ အဝဲဒၣ်အသးဆီတလဲက့ၤအသးလၢ တၢ်ဂ့ၢ်မနုၤလဲၣ်န့ၣ်, အဝဲဒၣ်ဖျိထီၣ်တီၤတဆံ, ဖျိထီၣ်တီၤတဆံဘျီ အဲၣ်ဒိးသ့ၣ်ညါဝဲဒၣ်လံာ်စီဆှံတၢ်ဂ့ၢ်တနီၤ, အဲၣ်ဒိးသ့ၣ်ညါလံာ်စီဆှံတၢ်ဂ့ၢ်တနီၤဘျီန့ၣ်, ပထံၣ်ဘၣ်လၢ အဝဲဒၣ်သံကွၢ်က့ၤယၤလၢခီဖျိ Zoom meeting ပူၤ, ယသးတခါမ့ၢ်ခုပသ့, တမ့ၢ်လၢယသိၣ်လိဘၣ်အဃိယသးခု, တမ့ၢ်လၢအဝဲသံကွၢ်တၢ်သးခု, ခီဖျိလၢပဝဲသ့ၣ်ခံဂၤအံၤ, ဒ်ပၢ်ဒီးဖိ, ပၢ်လၢနီၢ်သး ဖိလၢနီၢ်သး, ပဝဲသ့ၣ်တဖၣ်ပတၢ်ဘၣ်ထွဲလီၤက့ၤ ပသးဂ့ၤမးဒီးတၢ်လၢတသ့ၣ်ညါန့ၣ်သံကွၢ် တၢ်လၢတသ့ၣ်ညါသံကွၢ်ဘျီလၢခံန့ၣ်, ကစၢ်ယွၤအဘျုးအဖှိၣ်လီၤ. ယက့ၤဒိးဘျၢဘၣ်အီထံ, ဒီးအခဲအံၤမ့ၢ် အဝဲဆှၢနဟါညါတၢ်မၤဘူၣ်, ဒီးကတိၤတၢ်ယွၤ အိ တၢ်အမုာ်ကတၢၢ်လၢယဂီၢ်, လၢယလဲၤခီဖျိသးစၢ် တၢ်အိၣ်ဖှိၣ်သရၣ်အခါန့ၣ်, တၢ်နီၣ်တၢ်ဘျးတခါလၢကဲထီၣ်တၢ်တမုာ်လၢယဂီၢ်န့ၣ်, ယမၤတၢ်တပျီဘၣ်. ဘၣ်ဆၣ်ဖဲတၢ်ဘၣ်လီၢ်ဘၣ်စးမၤက့ၤသးဘျီန့ၣ်, အဝဲမ့ၢ်တုၤလီၤ, သရၣ်ဧၢ သ့ၣ်နီၣ်ယၤလၢတၢ်ထုကဖၣ်နီၣ် ယဘၣ်မၤတၢ်မနုၤတၢ်မနုၤ ယဲစ့ၢ်ကီး ယသးခုဒိၣ်မးလီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်ဘၣ်လီၢ်ဘၣ်စးမ့ၢ်သူၣ်လီၤအသးလံန့ၣ်, တနံၤညါအံၤတၢ်ဆိၣ်ဂ့ၤသ့ၣ်တဖၣ်ဒုး အလီၢ်တတြီၤလၢၤဘၣ်. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါ, တနံၤညါအံၤသုအိၣ်လၢကစၢ်ယွၤအမဲာ်ညါသ့ၣ်က့ၤဝးက့ၤဒ်ပထံၣ်ကွၢ်, တနံၤညါအံၤပဝဲသ့ၣ်တဖၣ် ပတၢ်သးက့ၣ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ, ပှၤတနီၤနီၤလၢဒ့ၣ်ခိၣ်ကမၣ်အဃိတကွၢ်လီၤအမဲာ် ပှၤတနီၤနီၤလၢတၢ်တူၢ်ဘၣ်ခီၣ်ဘၣ်အဃိတအဲၣ်ဒိးကွၢ်က့ၤဝဲဒၣ်တၢ်ပှၤအမဲာ်သ့ၣ်တဖၣ်, တနီၤနီၤလၢ ဘၣ်လဲၤခီဖျိတၢ်ကီကီခဲခဲအဃိတနံၤညါအံၤ, အဲၣ်ဒိးဟ့ၣ်ကၣ်က့ၤတၢ်သ့ၣ်တဖၣ်ဧၢ, တနံၤညါအံၤတၢ်ဆၢကတီၢ်ဘၣ်ဒီးကစၢ်ယွၤကတိၤတၢ်ဒီးနၤခီဖျိလၢနီၣ်ဝံာ်ခံ, လၢမ့ၢ်ဒၣ်စီၤယိၤသး, အဝဲဒၣ်တဲဝဲဒၣ် ယွၤဒုးသးပ့ၤနီၣ် ယတၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ခဲလၢာ်လံ, ယပၢ်အိၣ်မူမ့ၢ်ဂ့ၤ တအိၣ်မူမ့ၢ်ဂ့ၤ သုလၢမ့ၢ်ယဒီပုၢ်ဝဲၢ်အံၤန့ၣ်, မ့ၢ်ဒၣ်ကစၢ်ယွၤမၤဂ့ၤယၤအဃိန့ၣ် ယကဘၣ်ကဲထီၣ်တၢ်ဂ့ၤလီၤ. တနံၤအံၤပကကဲထီၣ်တၢ်ဂ့ၤ လၢပှၤလၢအဘၣ်ထွဲဒီးပှၤခဲလၢာ်အဂီၢ် တုၤတၢ်ပျၢ်တၢ်ကမၣ် ဒီးကစၢ်ယွၤနာ်န့ၢ်ပှၤလံန့ၣ် တၢ်ဆိၣ်ဂ့ၤအတၤသၣ်လၢမ့ၢ်အ့ဖြဲၣ်, တၢ်ဆိၣ်ဂ့ၤခံဆး, ဒီးဘုတၤသၣ်အံၤန့ၣ် ကစၢ်ယွၤလုၢ်လီၤဝဲဒၣ်လၢစီၤယိၤသးအဂီၢ် တမ့ၢ်လၢထဲအဒီပုၢ်ဝဲၢ်ဘၣ်, အဲၤကူပတူးဒီတဘ့ၣ် ဘၣ်ဆိၣ်ဂ့ၤလၢအဝဲဒၣ်အဃိန့ၣ် တနံၤညါအံၤပကကဲထီၣ်သကိး ပှၤဘၣ်ဆိၣ်ဂ့ၤနီၢ်နီၢ်န့ၣ် တၢ်ဂ့ၢ်အိၣ်ဒၣ်ခံခါလီၤ. သးပ့ၤနီၣ်ကွံာ် တၢ်လၢကကဲထီၣ်တၢ်ကီတၢ်ခဲ လၢတနံၤညါအံၤနသးပ့ၤနီၣ်အီၤကီသ့ၣ်တဖၣ်အံၤန့ၣ် တနံၤညါအံၤ သးပ့ၤနီၣ်ကွံာ်အီၤဒ်စီၤယိၤသးလၢမနၤၡ့ လၢမ့ၢ်ဒၣ်အဝဲယုၢ်ဝဲဒၣ်အဖိခွါအမံၤ, ဒီးခံခါတခါလၢတၢ်ဆိၣ်ဂ့ၤဟဲပိာ်ထွဲထီၣ်ခံလၢမ့ၢ်ဒၣ် အ့ဖြဲၣ်အံၤ ကဲထီၣ်ဝဲဒၣ် တၢ်ဆိၣ်ဂ့ၤနီၢ်နီၢ်လီၤ. န့ၣ်မ့ၢ်တနံၤညါအံၤကစၢ်အကလုၢ်ကထါ လၢပဝဲသ့ၣ်တဖၣ်လၢပကလဲၤသကိးတၢ်လၢတနံၤညါအံၤအဂီၢ်န့ၣ်လီၤ. ကစၢ်အကလုၢ်ကထါတမ့ၢ်နဘၣ်ကနၣ်ဒီးကနၣ်မုာ်အဂီၢ်ဘၣ်. မ့မ့ၢ်တခီ နဘၣ်ကနၣ်အီၤလၢတၢ်တိၢ်န့ၢ်ဒီးမူထွဲအသိးန့ၣ် တနံၤညါအံၤယဆၢ လၢပဝဲခရံာ်တၢ်အိၣ်ဖှိၣ်အပူၤ, မ်ပကဆဲးလီၤကးဒၣ်မံၤ လၢအမ့ၢ်ဒၣ် မနၤၡ့ လၢပသးအပူၤ, ဒီးတၢ်ဆိၣ်ဂ့ၤခံမံၤတမံၤလၢအမ့ၢ်တၢ်ဆိၣ်ဂ့ၤခံဆး အ့ဖြဲး ကစၢ်ယွၤကတဲာ်ကတီၤဃာ် လၢပဝဲကိးဂၤဒဲးအဂီၢ်န့ၣ်လီၤ. မ်ပကမၤန့ၢ်သကိးတၢ်ဆိၣ်ဂ့ၤခံဆးအံၤခီဖျိလၢ ပဒိးန့ၢ်ဝဲဒၣ် စီၤယိၤသးအတၢ်အိၣ်မူန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတၢ်အိၣ်ဖှိၣ်သရၣ် ပသရၣ်ဒိၣ်ဒိၣ်နီၢ်မး လၢလုၢ်အီၣ်လုၢ်အီပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးယနာ်သပှၢ်ပှၢ်လၢ ပကဒိးန့ၢ်ဘၣ်တၢ်ထူၣ်ဖျဲး ဒီးပကဒိးန့ၢ်ဘၣ် တၢ်သူၣ်ခုသးခု တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ် နာ်သပှၢ်ပှၢ်စ့ၢ်ကီးန့ၣ်လီၤ. ဒီးမုၢ်ဂီၤနၣ်ရံၣ်န့ၣ် ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ် လီရၣ်ထူလီၤ. ဒီးပသ့ၣ်ညါဘၣ်လၢ တဂီၤညါအံၤ ပသ့ၣ်ညါဘၣ်လၢပဒ်သရၣ်ဒိၣ် ဝီလ့မၠး အမါသးဘိ ကဘၣ်ကွဲးအသးစ့ၢ်ကီး အိၣ်ဝဲအဃိ ပကသ့ၣ်နီၣ်အီၤလၢတၢ်ထုကဖၣ်, ဒီးပသ့ၣ်ညါဘၣ်လၢ ပသရၣ်မုၣ် အဲၣ်ဝါဖီ အဝဲတဂီၤညါ 5 နၣ်ရံၣ် မ့တမ့ၢ် 6 နၣ်ရံၣ် အဝဲစ့ၢ်ကီးကဘၣ်နုာ်လီၤဝဲဒၣ်လၢတၢ်ကွဲးတၢ်ကါပူၤ, ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်, ကအိၣ်ဒီးသးအဂံၢ်ဘါလၢလၢပှဲၤပှဲၤ, ကအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးအဝဲကကွဲးဘၣ်သးဂ့ၤဂ့ၤဘၣ်ဘၣ်, ဒီးကစၢ်ယွၤကဆိၣ်ဂ့ၤစ့ၢ်ကီး ကသံၣ်သရၣ်သရၣ်မုၣ်သ့ၣ်တဖၣ်လၢ အံးထွဲကွၢ်ထွဲအီၤ ကကွဲးအီၤသ့ၣ်တဖၣ် ကိးဒံနီၢ်ဂၤဒဲးန့ၣ် ပလိၣ်ဘၣ်တၢ်ထုကဖၣ်, ဒီးပသ့ၣ်ညါဘၣ်လၢ ခဲမုၢ်ဆ့ၣ်တဂီၤလီၤ ပအိၣ်စ့ၢ်ကီးဒီး တၢ်တ့တၢ်ဖျီအမူးတမူး မ့ၢ်ဝဲဒၣ်ပညါစံလၤဟဲမိၢ် ဖိမုၣ်သဒါ အတၢ်တ့တၢ်ဖျီအမူးအဃိသတးန့ၣ် ပကွဲမုာ်ဘၣ်စ့ၢ်ကီးမိၢ်ပၢ် ဒီပုၢ်ဝဲၢ်သရၣ်သမါကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပကွဲမုာ်ဘၣ်စ့ၢ်ကီး ပဝဲလၢ ပမၤသကိးတၢ်သ့ၣ်တဖၣ်န့ၣ်လီၤ. ပလိၣ်ဘၣ်သုတၢ်မၤစၢၤစ့ၢ်ကီးန့ၣ်လီၤ. အဃိပကွဲမုာ်ဘၣ်သုန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်အိၣ်ဘၣ်လၢတၢ်ဆၢကတီၢ်အလွဲၢ်ဒ်လဲၣ်ဒ်လဲၣ်သနာ်က့န့ၣ် ပအိၣ်ဘၣ်ဒီးပကစၢ်သးဘိယွၤအဃိ ပစံးဘျုးဘၣ်ပကစၢ်သးဘိယွၤ, ပလဲၤခီဖျိအီၤန့ၣ် ဒီးပသးခုကဲ ပလဲၤကဲန့ၣ်မ့ၢ်ဒၣ်တၢ်ခဲလၢာ်လၢကစၢ်သးဘိယွၤအဃိလီၤ. မ့တမ့ၢ်လၢကစၢ်သးဘိယွၤအဃိဒုန့ၣ် ပကလဲၤခီဖျိတၢ်သ့ၣ်တဖၣ်အံၤန့ၣ် တမ့ၢ်လၢတၢ်အညီဘၣ်န့ၣ် ပလီၤန့ၣ်လီၤ. အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ထီဘိဒီးထီဘိလီၤ. ပၢၤပှၤကၢၤပှၤ အံးထွဲကွၢ်ထွဲပှၤ ဟ့ၣ်ဂံၢ်ဟ့ၣ်ဘါပှၤ ဒုးအိၣ်ဆူၣ်ဒုးအိၣ်ချ့ပှၤ ဒီးတကးဒံးဘၣ် ပျဲအကလုာ်သူၣ်ဒဲဝးတရံးပှၤ ခီဖျိပခိၣ်ပနၢ် ပသရၣ်သမါသ့ၣ်တဖၣ် ပတံၤဖိသကိးဖိသ့ၣ်တဖၣ် ပမုၢ်အဖါတံၢ်သ့ၣ်တဖၣ် ပုၢ်တံၢ်ၡမုၢ်သ့ၣ်တဖၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ စံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်ပသရၣ်ဒိၣ်လီၤ. အဝဲလုၢ်အီၣ်လုၢ်အီပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိ ပစံးဘျုးအီၤဒိၣ်နီၢ်မး, ဒီးခါဆူညါလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲ ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲအိၣ်စ့ၢ်ကီးဒီးတၢ်တိာ်စ့ၢ်ကီးန့ၣ် ကမၤလၢပှဲၤဘၣ်ဝဲဒၣ်တခါဘၣ်တခါန့ၣ် ပတၢ်ဆၢဂ့ၤဆၢဝါအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်မုၣ် လၢကကၢၢ်လၢကဆှီပှၤ လၢတၢ်ထုကဖၣ်စ့ၢ်ကီး ပစံးဘျုးဆိအီၤ, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ပှၤလၢမၤသကိးတၢ်ဒီးယၤသ့ၣ်တဖၣ်အိၣ်ဝဲဒၣ် တဘျုးဂၤလီၤ. ခီဖျိလၢ ပမၢသရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ်, ဖီၣ်န့ၢ်ပှၤစဲးဖီကဟၣ်, ပအိၣ်ဘၣ်ဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်ဒ်သိးအဃိ ပစံးဘျုးယွၤ, ပစံးဘျုးအီၤစ့ၢ်ကီး, ပစံးဘျုးဘၣ်စ့ၢ်ကီးပဖိမုၣ် လၢအဝဲဒိးန့ၢ်ဝဲတၢ်ဂီၤ ထံၣ်ဘၣ်လၢအဝဲတၢ်ဖံးတၢ်မၤတခါအံၤ အဲၣ်ဝဲသးစဲဝဲ မၤဝဲအဂ့ၤကတၢၢ်လီၤ. ဒီးခဲအံၤဝဲအိၣ်လၢတၢ်ဒိးစဲးအဖၢမုၢ်, ဒိးစဲးဝဲကန့ၢ်ဝဲဂ့ၤဘၣ်န့ၣ် ပဆၢဂ့ၤအီၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒုးန့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ မိၢ်ပၢ် ဒီပုၢ်ဝဲၢ်ခိၣ်နၢ်သရၣ်သမါ ဒီပုၢ်ဝဲၢ်ဖိလံၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ဒ်သုမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ် လၢကစၢ်သးဘိယွၤအသိးန့ၣ် ကစၢ်သးဘိယွၤ ကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကရူၢ်သကိး ပဂီၤထၢၣ်သၢ ပမီထိၣ် မ့ၢ်ဝံၤဒီးပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤပသရၣ်မုၣ် အဝဲကဆှၢပှၤလၢတၢ်ထုကဖၣ်, ဒီးမ့ၢ်ဝံၤပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤလီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် တဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ် န့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ယကလၢတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲလီၤ. ပစံးဘျုးနၤတၢ်အဲၣ်ပၢ်ဧၢ, နအဲၣ်ပှၤနဆိၣ်ဂ့ၤပှၤ, နပာ်မူဒံးပှၤလၢပှၤမူပှၤသးသ့ၣ်တဖၣ်အကျါ, တနၤအံၤနပူၤမံပှၤ ပမံဘၣ်မုာ်မုာ်, မုာ်ဆ့ၣ်ထီၣ်ပၢၢ်လီၤတခီပၢၢ်ထီၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနံၤနတ့န့ၢ်ကဒီးပှၤမုၢ်နံၤအသီဃံလၤတနံၤ, နဂံၢ်ဒံးပှၤလၢပှၤမူပှၤသးသ့ၣ်တဖၣ်အကျါ, ဒီးလီၤဆီဒၣ်တၢ်ပဝဲတနီၤ ပဒိးန့ၢ်ဘၣ်တၢ်ခွဲးတၢ်ယာ်, တၢ်ဆိၣ်ဂ့ၤတၢ်သဘျ့လၢလၢပှဲၤပှဲၤဒ်သိး ပကအီၣ်ဘၣ်သးအတၢ်အီၣ်တၢ်အီလၢမုၢ်ဂီၤနၣ်ရံၣ်အံၤ, ဒီးပအီၣ်အီဝံၤလံ ကဲထီၣ်မးသးအတၢ်ဂံၢ်တၢ်ဘါ တံၤသူၣ်တံၤသးအဃိ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢတဂီၤအံၤ ပအီၣ်ဘၣ်သးအတၢ်အီၣ်တၢ်အီအဃိသတးန့ၣ်လီၤ. ဒ်န့ၣ်အသိးကတီၢ်ခဲအံၤစ့ၢ်ကီး ပသးအိၣ်ဃံးတၢ်ဆူ နအိၣ်လၢတၢ်အလိၣ်သ့ၣ်တဖၣ်န့ၣ်လီၤ. အဆိပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, တူၢ်လိာ်ဒိကနၣ်ပတၢ်ထုကဖၣ်ကတီၢ်နၣ်ရံၣ်အံၤန့ၣ်တက့ၢ်. လီၤဆီဒၣ်တၢ်တနံၤအံၤ ဒီးတဂီၤအံၤ ပသရၣ်မုၣ်အဲၣ်ဝါဖီအနီၢ်ကစၢ်ဒၣ်ဝဲ ကဘၣ်ကွဲးအသး 5 နၣ်ရံၣ် 6 နၣ်ရံၣ် အဆၢကတီၢ်န့ၣ်လီၤ. ပနၢ်ဟူဘၣ်လၢအဝဲအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီန့ၣ်လီၤ. အဃိသတးဒီးပၢ်ဧၢ, မ့တမ့ၢ်လၢနၤဘၣ်ဒီး လၢအဝဲအဂံၢ်အဘါမနုၤမးတအိၣ်ဘၣ်. ပအိၣ်သ့ၣ်နီၣ်လၢတၢ်ထုကဖၣ်လၢနကဆိၣ်ဂ့ၤအီၤ, နကအိၣ်ဃုာ်ဒီးအီၤ, နကဟ့ၣ်ဘၣ်အီၤတၢ်သူၣ်ဂၢၢ်သးကျၢၤတၢ်သူၣ်ဒူသးဒူ ဒီးကသ့ၣ်ညါလၢကစၢ်ယွၤအိၣ်ဒီးအီၤ, နကဟ့ၣ်ဘၣ်အီၤတၢ်ဂံၢ်တၢ်ဘါခူသူၣ် လၢအတၢ်ကွဲးတၢ်ကါအပူၤ, ဒုးပူၤဒုးဖျဲးအီၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒီးကသံၣ်သရၣ်သရၣ်မုၣ်လၢကကွဲးအီၤကိးဂၤဒဲးစ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤတၢ်သူၣ်ဖှံသးညီတၢ်သူၣ်ခုသးခု, ကကွဲးဘၣ်ဝဲဂ့ၤဂ့ၤဘၣ်ဘၣ်. ဒ်န့ၣ်အသိးပသ့ၣ်ညါဘၣ်လၢအဝဲအပှံာ်ပူၤအိၣ်ဒီးတၢ်အချံသ့ၣ်တဖၣ်, တၢ်ဆါသ့ၣ်တဖၣ်အံၤ မ်သုတမ့ၢ်တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်တဂ့ၤ, ကမ့ၢ်တၢ်ဆူးတၢ်ဆါလၢအဆံးကိာ်ဖိ, ဒီးကမ့ၢ်တၢ်လၢ ပှၤယါဘျါအီၤသ့, ဒီးကသ့ၣ်ဖီလၢကဘၣ်တၢ်စူးကါအီၤခါဆူညါစ့ၢ်ကီး နကဆိၣ်ဂ့ၤအီၤ, ဒီးတနံၤအံၤတၢ်ကွဲးတၢ်ကါခဲလၢာ် ပအးလီၤဆူကစၢ်စုပူၤလီၤ. ကပူၤဖျဲးဒီးတၢ်ကမူကမၣ်သ့ၣ်တဖၣ် ကသ့အဂီၢ်စ့ၢ်ကီးဆိၣ်ဂ့ၤဘၣ်န့ၣ်တက့ၢ်. ပှၤလၢအံးထွဲကွၢ်ထွဲကိးဂၤဒဲးစ့ၢ်ကီး ကအံးထွဲကွၢ်ထွဲအီၤလၢတၢ်အဲၣ်တၢ်ကွံ, တၢ်ဝံသးစူၤ, တၢ်သးအိၣ်နီၢ်နီၢ်အပူၤ, ဒီးပသရၣ်မုၣ်တၢ်ကွဲးတၢ်ကါ ပအးလီၤဆူနစုပူၤလၢလၢပှဲၤပှဲၤလီၤ. နကဘိၣ်ဘံအီၤလၢနသွံၣ်စီဆှံ, ကစၢ်ယွၤအမူခိၣ်ကလူးကသူၣ်ဒဲဝးတရံးအီၤ, ကအံးထွဲကွၢ်ထွဲအီၤ, ကတိၤဆၢမၤစၢၤအီၤ, ကပှဲၤဒီးကစၢ်ယွၤအတၢ်ဆိၣ်ဂ့ၤ တဘျီအံၤလၢတၢ်ကွဲးအသးတဘျီအံၤ, ကကွဲးဘၣ်ဂ့ၤဂ့ၤဘၣ်ဘၣ်အဂီၢ် ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးပသရၣ်ဂီၤလ့းမၠးအမါစ့ၢ်ကီး ကဘၣ်ကွဲးအသးတနံၤစ့ၢ်ကီးန့ၣ်လီၤ. ပၢ်ဧၢ, နကဆိၣ်ဂ့ၤဘၣ်လၢတၢ်ကွဲးတၢ်ကါအပူၤစ့ၢ်ကီး ကကွဲးဘၣ်ဂ့ၤဂ့ၤဘၣ်ဘၣ်, ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ဟဲခီဖျိဒ်လဲၣ်စ့ၢ်ကီး ပတနၢ်ပၢၢ်ဘၣ်. ခဲလၢာ်မ့ၢ်ဒၣ် နတၢ်ဘၣ်တ့အဃိသတးဒီး နမ့ၢ်ကစၢ်လၢ ယါဘျါပှၤဆူးပှၤဆါသ့အဃိသတးဒီး နကဆိၣ်ဂ့ၤဘၣ် ပသရၣ်မုၣ်တဂၤအံၤလၢတၢ်ကွဲးတဘျီအံၤစ့ၢ်ကီး ကကွဲးဘၣ်ဂ့ၤဂ့ၤဘၣ်ဘၣ် ကသံၣ်သရၣ်, သရၣ်မုၣ်လၢကကွဲးအီၤကိးဂၤဒဲးစ့ၢ်ကီး ကကွဲးဘၣ်ဂ့ၤဂ့ၤဘၣ်ဘၣ် ကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပသရၣ်မုၣ် ဒီးပသရၣ်ဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီး ပအးလီၤဆူကစၢ်စုပူၤလၢလၢပှဲၤပှဲၤလီၤ. ကစၢ်ကဘိၣ်ဘံအီၤလၢကစၢ်ခရံာ်အသွံၣ်စီဆှံ, ကစၢ်ယွၤမူခိၣ်ကလူးသ့ၣ်တဖၣ်ကသူၣ်ဒဲဝးတရံးအီၤ, ဒီးကကွဲးဘၣ်ဂ့ၤဂ့ၤဘၣ်ဘၣ်, ဒီးတၢ်ဆူးတၢ်ဆါသ့ၣ်တဖၣ်ကဘျါကွံာ်ဝဲဂ့ၤဂ့ၤဘၣ်ဘၣ်အဂီၢ် ပလိၣ်ဘၣ်နတၢ်ဆိၣ်ဂ့ၤနတၢ်မၤစၢၤန့ၣ်လီၤ. ပၢ်ဧၢ, ဒ်န့ၣ်အသိး ပှၤအဂုၤအဂၤလၢကဘၣ်ကွဲးအသးသ့ၣ်တဖၣ် ကအိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. နကဆိၣ်ဂ့ၤအီၤ, နကအိၣ်ဃုာ်ဒီးအီၤ, ကကွဲးဘၣ်ဂ့ၤဂ့ၤဘၣ်ဘၣ်ကိးဂၤဒဲး ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ခရံာ်မုၢ်စ့ၢ်ပအိၣ်ဒီးလၢခရံာ်တၢ်အိၣ်ဖှိၣ်တဖုအံၤ, ညါစံလၤဟဲမုၣ်အဖိမုၣ်သဒါ အိၣ်ဒီးတၢ်တ့တၢ်ဖျီအမူးတၢ်ရဲၣ်တၢ်ကျဲၤန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးမုၢ်တမုၢ်အံၤ, ကလီၤဂာ်မးဒံးမုၢ်လၢကနၤအသိး, တၢ်ခဲလၢာ်ကဘၣ်လီၢ်ဘၣ်စးကဘၣ်ဘျီးဘၣ်ဒါဝဲ, တမှံၤလၢကဟဲသ့ၣ်တဖၣ် ကဟဲဘၣ်ပှဲၤအံၤပဘါပူၤဒုၣ်ပူၤဒါ, ဒီးပကမၤဃံမၤလၤဘၣ်မုၢ်တမုၢ်အံၤ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ဖိမုၣ်ဖိခွါခံဂၤလၢကသူၣ်ထီၣ်ခရံာ်ဖိဟံၣ်ဖိဃီဖိတဒူၣ်အံၤ, ကသူၣ်ထီၣ်ဘၣ်ခရံာ်ဖိဟံၣ်ဖိဃီဖိလၢအမုာ် ကဲထီၣ်တၢ်ကွၢ်လိအလၢၢ်ထုး မ့ၢ်ဝဲဒၣ်တၢ်ကပီၤအဆှံတဖျၢၣ် လၢပှၤတၢ်ခံဖိသ့ၣ်တဖၣ်အကျါကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးပဆၢဂ့ၤဆၢဝါဘၣ်ဒံး ပှၤလၢဘၣ်ဖီအီၣ်တ့ၤအီၣ်တၢ်သ့ၣ်တဖၣ် တၢ်ကိၢ်လီၤ, လီၤဘှံးလီၤတီၤလီၤ. ဘၣ်ဆၣ်သနာ်က့ အဝဲသ့ၣ်သူၣ်ဖှံသးညီသူၣ်ခုသးခုဝဲဒၣ်လၢတၢ်ဖီအီၣ်တ့ၤအီၣ်အပူၤ, အဃိပစံးဘျုးကစၢ်အဘျုးဖှိၣ်ဒိၣ်မးလၢ န့ၢ်ဘၣ်အီၤ တၢ်ကူၣ်ဘၣ်ကူၣ်သ့ တၢ်သ့တၢ်လၢ် လၢကအဲၣ်ဖီအီၣ်တ့ၤအီၣ်တၢ်အဃိန့ၣ်လီၤ. ဟ့ၣ်ဘၣ်နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤပူၤဒုပူၤဒုဖျၢၣ်ဒီး တၢ်ဆူးအၢဆါသီတၢ်ဘၣ်ဒိဘၣ်ထံးအကလုာ်ကလုာ် လၢတၢ်ဖံးတၢ်မၤပူၤကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးတဖျၢၣ်ဃီ, ပှဲၤဒီးတၢ်သူၣ်ဖှံသးညီတၢ်သူၣ်ခုသးခုကိးဂၤဒဲး, တၢ်အီၣ်တၢ်အီလၢဖီအီၣ်တ့ၤအီၣ်သ့ၣ်တဖၣ်အံၤစ့ၢ်ကီး ပှၤအီၣ်ဝံၣ်ဝဲဘဲဝဲအဃိ ပစံးဘျုးကစၢ်လီၤ. ခါဆူညါစ့ၢ်ကီး နကဆိၣ်ဂ့ၤဘၣ်ဒံးအီၤစ့ၢ်ကီးန့ၣ်တက့ၢ်. ဒ်သိးပအိၣ်ဒီးအဆီထံသီကျးတဖျၢၣ်စ့ၢ်ကီး, ပၢ်ဧၢ, ကျးတဖျၢၣ်အံၤစ့ၢ်ကီး ပှၤဟဲပှ့ၤတၢ်ကအါဝဲ, ဒီးကကဲဘျုးကဲဖှိၣ်ဝဲဒၣ်လၢတၢ်အိၣ်ဖှိၣ်အတၢ်ဖံးတၢ်မၤအဂီၢ်, ဆိၣ်ဂ့ၤဘၣ်ဒံးပှၤလၢလၢၢ်ဆါတၢ်ကိးဂၤဒဲးစ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤတၢ်သူၣ်ဖှံသးညီတၢ်သူၣ်ခုသးခုလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒံး ခရံာ်တၢ်အိၣ်ဖှိၣ်တဖုအံၤ မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်အဃိ, ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ခီဖျိနဆှၢလီၤဘၣ်ပသရၣ်ဒိၣ်အနီၢ်ကစၢ်ဒၣ်ဝဲ မ့ၢ်ဖိခွါသးစၢ်တဂၤလီၤ. ဘၣ်ဆၣ်သနာ်က့ အတၢ်ကူၣ်ဘၣ်ကူၣ်သ့ အတၢ်ပာ်စီဆှံသးသ့ၣ်တဖၣ်အံၤတစှၤဝဲဘၣ်. ခီဖျိအဝဲပာ်စီဆှံအနီၢ်ခိနီၢ်သး လၢလၢပှဲၤပှဲၤအဃိ, ခရံာ်တၢ်အိၣ်ဖှိၣ်တဖုအံၤ ဒိၣ်ထီၣ်ထီထီၣ်မူထီၣ်ဂဲၤထီၣ်ဝဲအဃိ, ပစံးဘျုးကစၢ်လီၤ. ပသရၣ်ဒိၣ်လီၤ လီၤဘှံးလီၤတီၤဝဲဒၣ် လၢဟံၣ်ဃီအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်ကဆှဲကဆှီမ့ၢ်ဂ့ၤ, လၢတၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, မ့ၢ်ပှၤတဂၤလၢဟ့ၣ်လီၤအနီၢ်ခိနီၢ်သးလၢာ်လၢာ်ဆ့ဆ့န့ၣ်လီၤ. တပာ်ဒိၣ်ပာ်ထီအသးဘၣ်. မ့မ့ၢ်တခီလၢတၢ်ဆီၣ်လီၤသးလၢတၢ်အဲၣ်တၢ်ကွံ, လၢတၢ်ပျၢ်တၢ်ဂံၢ်စၢ်ဘါစၢ်, လၢတၢ်သူၣ်ခုသးခုအပူၤ ဟ့ၣ်လီၤအနီၢ်ခိနီၢ်သးလၢာ်လၢာ်ဆ့ဆ့လၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤအဃိ ပစံးဘျုးကစၢ်အဘျုးဖှိၣ်ဒိၣ်မး, အဝဲအိၣ်ဒီးဆံးစိၣ်သွံၣ်စိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကသံၣ်ဖိလၢစူးကါဝဲတမံၤလၢ်လၢ်, ကစၢ်အစိကမီၤကမၤတၢ်လီၤလးလၢအဂီၢ်, ဒီးဆံးစိၣ်သွံၣ်စိၣ်အတၢ်ဆူးတၢ်ဆါလၢအိၣ်လၢအသွံၣ်ထံကလံၤသီၣ်ဂီၤခဲလၢာ်, ကဟါမၢ်ကွံာ်ဝဲ ကဘျါကွံာ်ဝဲ, ကအိၣ်ဆူၣ်ချ့လၢနီၢ်ခိနီၢ်သး, ဒီးကမူမၤလၤမၤကပီၤဘၣ်ကစၢ် အဆါသ့ၣ်တဖၣ်အဆါကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. သရၣ်ဒိၣ်အိၣ်ဒီးအဟံၣ်ဖိဃီဖိန့ၣ်လီၤ. ဆိၣ်ဂ့ၤဘၣ်ဟံၣ်ဖိဃီဖိလၢဘၣ်ထွဲဒီးအီၤ, မိၢ်ပၢ်ခံခီယာ်ဘးဒီပုၢ်ဝဲၢ်, မုၢ်မဆါဖါတံၢ်လၢလီၢ်ယံၤလီၢ်ဘူး တဂၤလၢအလီၢ်အကျဲအသန့ၤဒၣ်ဝဲ, တၢ်ဆိၣ်ဂ့ၤတမံၤဃီကလီၤကဒုဘၣ်ကသ့, ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးနကဆိၣ်ဂ့ၤဘၣ်ဒ်လၢတၢ်အိၣ်ဖှိၣ်တဖုအံၤပူၤအိၣ်ဒီး တၢ်အိၣ်ဖှိၣ်သရၣ်သမါသ့ၣ်တဖၣ်လၢမၤသကိးတၢ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤတံၤမၤသကိးသ့ၣ်တဖၣ်မ့ၢ်ဂ့ၤ, တမှံၤတပျီၤလၢဟဲမၤတံၤမၤသကိးဒီး ခရံာ်တၢ်အိၣ်ဖှိၣ်တဖုအံၤသ့ၣ်တဖၣ် ပၢ်ဧၢ, နကဆိၣ်ဂ့ၤဘၣ်အီၤတဂၤလၢအလီၢ်အကျဲသန့ၤဒၣ်ဝဲ, လၢတၢ်ဖံးသကိးမၤသကိးလၢတၢ်ဟ့ၣ်လီၤသးတဘျီအံၤ, ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီ, ကအိၣ်ဒီးတၢ်နၢ်ပၢၢ်လိာ်သကိးသးလၢတၢ်ဖံးတၢ်မၤအပူၤ, တဘျီဘျီတၢ်အနီၣ်အဘျၣ် တၢ်သူၣ်တမုာ်သးတမုာ်သ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. တၢ်သ့ၣ်တဖၣ်အံၤ ဒ်တဂီၤအံၤပနၢ်ဟူတ့ၢ်လံကစၢ်ယွၤအကလုၢ်ကထါအသိး, ပကသးပ့ၤနီၣ်ကွံာ်တၢ်ကီတၢ်ခဲသ့ၣ်တဖၣ်အံၤ, ဒီးဒ်စီၤအ့ဖြၢၣ်အသိး ပကဒိးန့ၢ်ဘၣ် ပကသးထီၣ်တၢ်သၣ်သ့ၣ်တဖၣ် လၢအဂ့ၤကိးဂၤဒဲးကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်ဒီး ဒ်သိးကိးဂၤဒဲး ပကနၢ်ဟူလိာ်ပသးအဂီၢ်န့ၣ် ပအိၣ်ဒီးပှၤကွၢ်စဲးဖီကဟၣ်လၢမ့ၢ်သရၣ်မုၣ်အ့စၣ်ဒံလီၤ. အဝဲစ့ၢ်ကီး မ့ၢ်ပှၤသးစၢ်ပှၤသဘျ့တဂၤန့ၣ်လီၤ. ဟ့ၣ်လီၤအနီၢ်ခိနီၢ်သးလၢာ်လၢာ်ဆ့ဆ့လၢ တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤတၢ်သူၣ်ဖှံသးညီတၢ်သူၣ်ခုသးခု, မိၢ်ပၢ်ဒီပုၢ်ဝဲၢ်ပှၤလၢဘၣ်ထွဲဒီးအီၤကိးဂၤဒဲးစ့ၢ်ကီး တၢ်ဆိၣ်ဂ့ၤတမံၤဃီကလီၤကဒုဘၣ်, ပသရၣ်မုၣ်အနီၢ်ကစၢ်ဒၣ်ဝဲ အတၢ်အိၣ်မူခါဆူညါ အတၢ်တိာ်ပာ်အတၢ်မုၢ်လၢ် အတၢ်လိၣ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်န့ၣ်လီၤ. ကတဲာ်ကတီၤအိၣ်ဃိထီၣ်န့ၢ်ကျဲ, နကလုၢ်လီၤဂာ်လီၤနတၢ်ဆိၣ်ဂ့ၤထူထူတီတီ, ဒီးမုၢ်တနံၤအတၢ်တိာ်သ့ၣ်တဖၣ် ကလၢပှဲၤဝဲဒၣ်ကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်ဒ်ပဖိမုၣ်ဖိခွါသ့ၣ်တဖၣ်လၢ ဒိးန့ၢ်တၢ်ဂီၤကိးဂၤဒဲး, မ့ၢ်ပှၤသးစၢ်, မ့ၢ်ပှၤလၢဟဲအိၣ်ကဒုလၢဆီထံသီသ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်ဘၣ်နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲသ့ၣ်ကတီၢ်ခဲအံၤအိၣ်ဒီးတၢ်ဒိးစဲးစ့ၢ်ကီးန့ၣ်လီၤ. လၢတၢ်ဒိးစဲးအပူၤ တၢ်သံကွၢ်သ့ၣ်တဖၣ်ကညီလၢအဝဲသ့ၣ်တဖၣ်အဂီၢ် စံးဆၢဝဲကဘၣ်ဝဲဂ့ၤဂ့ၤဘၣ်ကိးဂၤဒဲးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒီးမုၢ်တနံၤဖိသ့ၣ်တဖၣ်အံၤ ကမ့ၢ်ပှၤကူၣ်ဘၣ်ကူၣ်သ့, ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဒူသဝီတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ လၢထံကီၢ်အဂီၢ်မ့ၢ်ဂ့ၤ, လၢပပှၤကလုာ်အဂီၢ်မ့ၢ်ဂ့ၤ, အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ်, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါကိးဂၤဒဲးလၢကတီၢ်ခဲအံၤလၢတၢ်ဒိးစဲးအပူၤ, ကိးဂၤဒဲးကပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ကဲၣ်တၢ်ကျူ, တၢ်မံခ့မံသပ့ၤသး တၢ်ဆိကမိၣ်ဒံဝ့ၤဒံဂီၤ လၢတၢ်ဖးလံာ်ဖးလဲၢ်အပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကၠိသရၣ်သရၣ်မုၣ်ကိးဂၤဒဲးလၢသိၣ်လိနဲၣ်ယူၤတၢ်အံးထွဲကွၢ်ထွဲအီၤ, ကိးဂၤဒဲးစ့ၢ်ကီးဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီးပၢ်သးဘိစီဆှံယွၤပကစၢ်ဧၢ, တနံၤအံၤပအိၣ်သ့ၣ်နီၣ်ဘၣ်ဒံး နဖိမုၣ်ဖိခွါလၢအလိၣ်ဘၣ်နတၢ်မၤစၢၤအိၣ်ဝဲဒၣ်အါမး, ပတထံၣ်ပတသ့ၣ်ညါ ပမၤစၢၤအီၤတသ့ဘၣ်. ပအိၣ်သ့ၣ်နီၣ်လၢတၢ်ထုကဖၣ်န့ၣ်လီၤ. ဒ်ကစၢ်ဆိၣ်ဂ့ၤတ့ၢ်လံထိၣ်ဖိလံၣ်ဖိလၢမူဖးဖီ, တကူးဘၣ်တၢ်ဘၣ်, တပာ်ဖှိၣ်ဘၣ်တၢ်ဘၣ်, အီၣ်ကူၣ်အီပှဲၤသူၣ်ဖှံသးညီသူၣ်ခုသးခုထီဘိတဘိယူၢ်ဃီအသိး, နကဆိၣ်ဂ့ၤဘၣ်နဖိမုၣ်ဖိခွါလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်ဒ်ထိၣ်ဖိလံၣ်ဖိလၢမူဖးဖီအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးနကဆိၣ်ဂ့ၤဘၣ်ဒ်ပထံကီၢ်တဘ့ၣ်အံၤလီၤ. ထံကီၢ်ခိၣ်နၢ်ပဒိၣ်ပှၢ် လၢပၢထံကီၢ်တဘ့ၣ်အံၤ ကပၢထံကီၢ်တဘ့ၣ်လၢတၢ်အဲၣ်တၢ်ကွံတၢ်တီတၢ်လိၤတၢ်စီတၢ်ဆှံ ကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. တမ့ၢ်ဒ်ပှၤလၢသ့ၣ်ညါဒံးကစၢ်ခရံာ်ဒံးဘၣ်. မုၢ်တနံၤကဃုထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်, ဒီးကထံၣ်သ့ၣ်ညါက့ၤဝဲ, ကဒိးန့ၢ်ဘၣ်ကစၢ်ခရံာ်လၢအသးပူၤ, ကစူၢ်က့ၤနာ်က့ၤကစၢ်လၢအသးဒီဖျၢၣ်ညါ, ဒီးသးသမူသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်, ဆိၣ်ဂ့ၤဘၣ်ထံကီၢ်ပဒိၣ်ပှၢ်ခိၣ်နၢ်လၢပၢထံကီၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ထံဖိကီၢ်ဖိကိးဂၤဒဲး, ယၤတဖျၢၣ်မ်အသုတဒိၣ်စိလၢထံဖိကီၢ်ဖိသ့ၣ်တဖၣ်အသးပူၤတဂ့ၤ. ကစၢ်ယွၤကဒိၣ်စိဝဲဒၣ်လၢထံဖိကီၢ်ဖိကိးဂၤဒဲးအသးပူၤဒီး, ထံကီၢ်ကိးဘ့ၣ်ဒဲး, တၢ်မုာ်တၢ်ခုၣ် တၢ်ဘီၣ်တၢ်ညီ တၢ်လဲၤထီၣ်လဲၤထီ, တၢ်ဒိၣ်ဒီးထီထီၣ်သ့ၣ်တဖၣ်ကအိၣ်ထီၣ်ဝဲကသ့ဆိၣ်ဂ့ၤဘၣ်န့ၣ်တက့ၢ်. ပသ့ၣ်ညါလီၤ ကတီၢ်ခဲအံၤလၢပထံပကီၢ်တဘ့ၣ်အံၤ ကဘီယူၤသ့ၣ်တဖၣ်ယူၤလီၤ လၢတ့ၢ်လီၤတၢ်ဖဲလဲၣ်ပတသ့ၣ်ညါဘၣ်. တနီၤနီၤဘၣ်ဃ့ၢ်မှံဟးဖျိးဝဲဒၣ်လၢတၢ်ဒုးတၢ်ယၤအပူၤ, တနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ကစၢ်အဖိသ့ၣ်တဖၣ်အံၤလၢတၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီအပူၤ, မ်သုတသးပ့ၤနီၣ်ကစၢ်ယွၤတဂ့ၤ. ကမ့ၢ်နဖိသ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ကစၢ်ယွၤ, ကရ့မုာ်လိာ်အသးဒီးကစၢ်ဖဲအိၣ်ဝဲဆိးဝဲတပူၤလၢ်လၢ်, နကဟ့ၣ်ဘၣ်အီၤတၢ်သူၣ်ဂၢၢ်သးကျၢၤ တၢ်သူၣ်ဒူသးဒူ တၢ်သူၣ်မံသးမုာ် တၢ်သးခု, နကဒုးပူၤဒုးဖျဲးအီၤဒီးတၢ်ဘၣ်ဒိဘၣ်ထံး တၢ်ဆူးအၢဆါသီ တၢ်ကီတၢ်ခဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. နဖိသ့ၣ်တဖၣ်အံၤလၢတၢ်ကီတၢ်ခဲအပူၤ ပာ်အးလီၤဆူကစၢ်အစုပူၤလီၤ. နကဘိၣ်ဘံအီၤလၢနသွံၣ်စီဆှံ, ကစၢ်ယွၤမူခိၣ်ကလူးသ့ၣ်တဖၣ် ကသူၣ်ဒဲဝးတရံးအီၤ, ဒီးကပှ့ၤပဘၣ်ကပူၤဒုၣ်ပူၤဒါကိးဂၤဒဲးဒီး ကပလၢၢ်ဘၣ်နတၢ်အဲၣ်, ကအုၣ်ဘၣ်သးလၢနဂ့ၢ်, ကစံးဘျုးစံးထီၣ်ပတြၢၤ မၤလၤမၤကပီၤဘၣ်ကစၢ်အမံၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပထံပကီၢ်တဘ့ၣ်အံၤ မုၢ်တနံၤပဆၢမုၢ်လၢ်လၢ တၢ်ဒုးတၢ်ယၤသ့ၣ်တဖၣ်ကဆိတ့ၢ်ကွံာ်ဝဲ, တၢ်မုာ်တၢ်ခုၣ်သ့ၣ်တဖၣ်ကအိၣ်ထီၣ်ကွံာ်ဝဲ, ပှၤဘၣ်သုးလီၢ်သုးကျဲသ့ၣ်တဖၣ် ကက့ၤအိၣ်ဘၣ်က့ၤဝဲဒၣ်လၢ ဒူသဝီတၢ်အိၣ်ဖှိၣ်အဟံၣ်အဃီအလီၢ်အကျဲ, တၢ်ဖံးတၢ်မၤဒၣ်ဝဲစုာ်စုာ် ကက့ၤမၤဘၣ်ဝဲဒၣ်အဂီၢ်, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. ပှၤသုးလီၢ်သုးကျဲသ့ၣ်တဖၣ်စ့ၢ်ကီး ဆၢက့ၤအိၣ်ဘၣ်လၢအလီၢ်အကျဲလီၤ. ဘၣ်ဆၣ်ကစၢ်ယွၤအတၢ်ကတဲာ်ကတီၤလၢ ကစၢ်အဖိသ့ၣ်တဖၣ်အဂီၢ်ဒ်လဲၣ်ပတနၢ်ပၢၢ်ဘၣ်. ပၢ်ဧၢ, နကဒုးထံၣ်သ့ၣ်ညါက့ၤအီၤ နတၢ်အဲၣ်တၢ်ကွံ လၢလၢပှဲၤပှဲၤကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, တနံၤအံၤပအိၣ်သ့ၣ်နီၣ်ဘၣ်ဒံး ပှၤလဲၤဖံးလဲၤမၤတၢ်လၢထံဂုၤကီၢ်ဂၤ, ဒ်သိးပှၤလၢလဲၤအိၣ်လဲၤဆိးသ့ၣ်တဖၣ်လၢထံဂုၤကီၢ်ဂၤ ပအိၣ်သ့ၣ်နီၣ်လၢတၢ်ထုကဖၣ်လီၤ. အဝဲသ့ၣ်တဖၣ်မ့ၢ်အိၣ်ယံၤဒီးပထံပကီၢ်သနာ်က့, ကသ့ၣ်နီၣ်ကစၢ်ယွၤလၢအိၣ်ဘူးဒီးအီၤ, ကစၢ်ယွၤလၢအဲၣ်အီၤ, ကစၢ်ယွၤလၢဆိၣ်ဂ့ၤအီၤ, ဒီးကပာ်ဒိၣ်ကစၢ်ယွၤလၢအဝဲသ့ၣ်အတၢ်အိၣ်မူအတၢ်ဖံးတၢ်မၤအပူၤ, ပသ့ၣ်ညါလၢ်လၢ် ထံဂုၤကီၢ်ဂၤမ့ၢ်ထံကီၢ်လၢအသဘျ့န့ၣ်လီၤ. အဃိသတးဒီး လၢပှၤဟီၣ်ခိၣ်ဖိအတၢ်အိၣ်မူကလီၤရၢၢ်လီၤစၢၤအဂီၢ်, တၢ်ကွဲန့ၢ်လွဲန့ၢ်ကျဲအိၣ်ဝဲဒၣ်ကလုာ်ကလုာ်လၢကမၤဟးဂူာ်ဟးဂီၤ အကစၢ်အဖိသ့ၣ်တဖၣ်အတၢ်အိၣ်မူန့ၣ်လီၤ. နဖိသ့ၣ်တဖၣ်အံၤ လၢအတၢ်အိၣ်မူအပူၤ ကပာ်စီဆှံအနီၢ်ခိနီၢ်သး, ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အၢတၢ်သီ, ကအိၣ်မူဒံးတၢ်ဘၣ်ကစၢ်ယွၤအသး, ကလဲၤတၢ်လၢကစၢ်ယွၤအဂံၢ်အဘါလၢတၢ်ဖံးတၢ်မၤအပူၤ, ကပူၤဖျဲးဒီးတၢ်ဆူးအၢဆါသီ, တၢ်ဘၣ်ဒိဘၣ်ထံး, တၢ်ဖံးတၢ်မၤခဲလၢာ် ကလဲၤသးအဂ့ၢ်အဂီၢ်, ကဘၣ်လီၢ်ဘၣ်စး, ကဘၣ်ဘျီးဘၣ်ဒါဝဲ, ကမၤဘၣ်ပှဲၤပှဲၤဘၣ်ပူၤဒုၣ်ပူၤဒါ, ပှဲၤဒီးတၢ်သးခုတၢ်စံးဘျုးယွၤကိးဂၤကသ့, ဆိၣ်ဂ့ၤဘၣ်န့ၣ်တက့ၢ်. တနီၤနီၤ ဘၣ်ဖံးတၢ်မၤတၢ် တၢ်ဖံးတၢ်မၤကိၢ်ကိၢ်ဂီၤဂီၤ ကီကီခဲခဲ, ဒီးလီၤဘှံးလီၤတီၤဝဲန့ၣ်လီၤ. တနီၤနီၤစ့ၢ်ကီး ဘၣ်ဖံးမၤဘၣ်ဒၣ်တၢ်ဖံးတၢ်မၤဘီၣ်ဘီၣ်ညီညီန့ၣ်လီၤ. တၢ်ဖံးတၢ်မၤကီမ့ၢ်ဂ့ၤ ညီမ့ၢ်ဂ့ၤ, ကမ့ၢ်နဖိသ့ၣ်တဖၣ်လၢပာ်ဒိၣ်ကစၢ်ယွၤလၢအတၢ်အိၣ်မူအတၢ်ဖံးတၢ်မၤပူၤကိးဂၤဒဲးကသ့, ဆိၣ်ဂ့ၤဘၣ်န့ၣ်တက့ၢ်. မိၢ်ပၢ်ဒီပုၢ်ဒီဝဲၢ် နၢ်ဟူဘၣ်ဖိလံၤအကစီၣ်တဘျီလၢ်လၢ်, ကမ့ၢ်တၢ်ကစီၣ်လၢမၤမုာ်မၤမံမိၢ်ပၢ်ကိးဂၤဒဲးအသးကသ့, ဆိၣ်ဂ့ၤဘၣ်စ့ၢ်ကီးပှၤလၢဖံးလၢမၤတၢ်လၢထံဂုၤကီၢ်ဂၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပထံလီၢ်ပကီၢ်ပူၤ ပအိၣ်ဒီးပှၤဖံးတၢ်မၤတၢ်, တနီၤနီၤဘၣ်ဖံးတၢ်မၤတၢ်လၢ ကစၢၢ်ခိၣ်ကလိကျါ, တနီၤလၢသ့ၣ်ခိၣ်ပှၢ်လၢ်ကျါ ကသ့ၣ်ကဆီတၢ်ဖံးတၢ်မၤ, တနီၤနီၤဘၣ်ကျီသ့ၣ်ကျီဝၣ်, တနီၤဘၣ်ဃိအီၣ်သွဲၣ်လး, တနီၤနီၤ ဘူၣ်အီၣ်ဆၣ်ဖိကီၢ်ဖိ, တနီၤတၢ်သူၣ်တၢ်ဖျး, တနီၤနီၤနီၢ်ကစၢ်တၢ်ဖံးတၢ်မၤ, တနီၤနီၤတၢ်ဆါတၢ်ပှ့ၤ, တနီၤဘၣ်မၤတၢ်လၢစၢဖီကဟၣ်, တနီၤဘၣ်နီၣ်ဝဲဒၣ်သိလ့ၣ်, ဒီးတနီၤ ဘၣ်မၤတၢ်လၢ ပဒိၣ်ပှၢ်တၢ်ဖံးတၢ်မၤမ့ၢ်ဂ့ၤ, လၢ NGO တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်ဆါဒဲးမ့ၢ်ဂ့ၤ, လၢတနီၤလၢတၢ်သိၣ်လိမၤယုာ်မ့ၢ်ဂ့ၤ, တဂၤလၢအလီၢ်အကျဲသန့ၤဒၣ်ဝဲ ကမ့ၢ်နဖိသ့ၣ်တဖၣ်လၢပာ်ဒိၣ်ကစၢ်ယွၤ, ကလဲၤတၢ်လၢကစၢ်ယွၤအဂံၢ်အဘါ, ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကိးဂၤဒဲးန့ၣ်တက့ၢ်. ကစၢ်အဖိတနီၤနီၤ ဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ဘၣ်ဆၣ်သနာ်က့ အလုၢ်ဖဲအသး မၤဖဲအသးဒီးအတၢ်အိၣ်မူလီၤရၢၢ်လီၤစၢၤ လီၤထွံလီၤယွၤ တုၤဒၣ်လဲာ်ကစၢ်ခရံာ်အမံၤဘၣ်တၢ်ဒုၣ်ဒွဲၣ်စံးအၢအီၤအိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. နကဘီဘၣ်မၤလိက့ၤနဖိသ့ၣ်တဖၣ်အတၢ်အိၣ်မူ, နကဒုးလဲလိာ်က့ၤအသး, ဒီးကဃုထံၣ်သ့ၣ်ညါလီၤက့ၤအသး, ကအိၣ်က့ၤဒီးတၢ်ပီၢ်ယၢ်လီၤက့ၤသးအတံၢ်နီၢ်ဒံး, ဖိသဒါအသိးကဟဲက့ၤဆူနီၢ်ခီၣ်ထံးမဲာ်ညါ လၢတၢ်ပီၢ်ယၢ်လီၤက့ၤသးနီၢ်နီၢ်အသိး ဆိၣ်ဂ့ၤဒီးဆှၢလၢ်ဘၣ် နဖိမုၣ်ခွါလၢဟဲက့ၤတတုၤဆူတၢ်ဘါယွၤသရိာ်သ့ၣ်တဖၣ်အပူၤမ့ၢ်ဂ့ၤ, နဖိမုၣ်ခွါလၢသးပ့ၤနီၣ်ကစၢ်ယွၤမ့ၢ်ဂ့ၤ, လၢလုၢ်ဖဲအသးမၤဖဲအသးဒီးအတၢ်အိၣ်မူလီၤရၢၢ်လီၤစၢၤသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဘီဘၣ်မၤလိက့ၤအဝဲသ့ၣ်အတၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပအိၣ်သ့ၣ်နီၣ်ဘၣ်ဒံး မိၢ်ပၢ်ဖံဖုလၢသူၣ်က့သးပှၢ်မံတုၤပှၢ်တီၤအဆၢကတီၢ်, တနီၤနီၤအိၣ်ဆူၣ်အိၣ်ချ့ဝဲဒၣ်အဃိ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢနဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃီလီၤ. တနီၤနီၤအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါ တဂၤတမံၤတဂၤတမံၤလၢလီၢ်မံခိၣ်စ့ၢ်ကီးန့ၣ်လီၤ. ဖိလံၤသ့ၣ်တဖၣ်ဘၣ်အံးထွဲကွၢ်ထွဲအီၤန့ၣ်လီၤ. ဖိလံၤသ့ၣ်တဖၣ် လၢညါဘၣ်အိၣ်ဝဲဒၣ်လၢမိၢ်ပၢ်အကဒုဖီလာ်, ကတီၢ်ခဲအံၤမိၢ်ပၢ်ဖံဖုသ့ၣ်တဖၣ်အံၤ ဘၣ်က့ၤအိၣ်ဝဲဒၣ်လၢဖိလံၤသ့ၣ်တဖၣ်အကဒူဖီလာ်အဃိ, ဖိလံၤသ့ၣ်တဖၣ်အံၤ ကအံးထွဲကွၢ်ထွဲမိၢ်ပၢ်ဖံဖုသ့ၣ်တဖၣ် လၢတၢ်အဲၣ်တၢ်ကွံတၢ်ဝံသးစူၤ တၢ်သးအိၣ်နီၢ်နီၢ်အပူၤ, ဒ်မိၢ်ပၢ်သ့ၣ်တဖၣ်အံၤကွၢ်တ့ၢ်လံဝဲအသိး အဝဲသ့ၣ်ကကွၢ်က့ၤဝဲဒၣ်အဆၣ်သ့ၣ်တဖၣ်အဆၣ် ကသ့အဂီၢ်ဆိၣ်ဂ့ၤဘၣ် ဖိလံၤကိးဂၤဒဲးလၢဘၣ်အံးထွဲကွၢ်ထွဲမိၢ်ပၢ်ဖံဖုလၢ အိၣ်လၢတၢ်ဆူးတၢ်ဆါအလီၢ်မံခိၣ်အပူၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်သ့ၣ်နီၣ်မးဒ်တနံၤအံၤ ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမး လၢပထံလီၢ်ပကီၢ်ပူၤမ့ၢ်ဂ့ၤ လၢထံဂုၤကီၢ်ဂၤမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတဂၤတမံၤတဂၤတမျိုး, တနီၤနီၤတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်နီၤ, တနီၤနီၤဒုးမ့ၢ်တၢ်ဆူးတၢ်ဆါ လၢအဆံးလီၤ. ဆံးမ့ၢ်ဂ့ၤ ဒိၣ်မ့ၢ်ဂ့ၤ ပၢ်ဧၢ, နကဆိၣ်ဂ့ၤဘၣ်နဖိသ့ၣ်တဖၣ်အံၤ ကသ့ၣ်ဖီၣ်လၢအိၣ်ဝဲဆဲးဝဲဖှူဝဲ ခဲလၢာ် နစိနကမီၤ နကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်ဒီး အတၢ်ဆူးတၢ်ဆါအဃၣ်သ့ၣ်တဖၣ်အံၤ ကသံကွံာ်ဝဲ, ကဘျါကွံာ်ဝဲ, ကဟါမၢ်ကွံာ်ဝဲဒၣ်လၢ နဘျုးနဖှိၣ်နစိနကမီၤအဃိ ကသ့အဂီၢ်ဆိၣ်ဂ့ၤဘၣ်ပှၤဆူးပှၤဆါ ကိးဂၤဒဲးလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. နဖိသ့ၣ်တဖၣ်လၢတၢ်ဆူးတၢ်ဆါအလီၢ်မံခိၣ်အပူၤ ကဘၣ်တူၢ်ဘၣ်ဝဲတနီၤနီၤ ကီကီခဲခဲ နးနးဖှီၣ်ဖှီၣ် ကိၢ်ကိၢ်ဂီၤဂီၤန့ၣ်လီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါခူသူၣ်, ဒီးအဝဲသ့ၣ်တဖၣ်ကဒိးန့ၢ်ဘၣ်တၢ်ဂံၢ်တၢ်ဘါလၢနအိၣ်ဒီး ကပလၢၢ်ဘၣ်နတၢ်အဲၣ်, ကအုၣ်ဘၣ်သးလၢနဂ့ၢ်, ကစံးဘျုးစံးထီၣ်ပတြၢၤမၤလၤမၤကပီၤဘၣ်ကစၢ်အမံၤ, ခီဖျိလၢမုၢ်တနံၤနဒုးအိၣ်ဆူၣ်အိၣ်ချ့ထီၣ်က့ၤဝဲ အဝဲသ့ၣ်အဃိ ကသ့အဂီၢ်စ့ၢ်ကီးဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်သးဘိ ပအိၣ်သ့ၣ်နီၣ်ဘၣ်ဒ် တလါအံၤ ပဆၢဂ့ၤဆၢဝါဘၣ်ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢချုးန့ၢ်နံၣ်သးခုသ့ၣ်တဖၣ်မ့ၢ်ဂ့ၤ, ကဟဲစိာ်အဝဲသ့ၣ် တၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်အကူၣ်အီပှဲၤ တၢ်ပှဲၤဟ့ၣ်ပှဲၤဘါ တၢ်ပူၤဒုၣ်ပူၤဒါ ကချုးန့ၢ်ကဒီးဒ်နံၤအိၣ်ဖျဲၣ်ဆၢက့ၤ, ဒီးနံၣ်သးခုအဂီၢ်သ့ၣ်တဖၣ်အဂီၢ် ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ် ပသရၣ်ဒိၣ်ကဲခိၣ်ကဲနၢ်ဒီးဘၣ်တၢ်ခူၣ်ထံခူၣ်တစု, ဒီးမုၢ်တနံၤပနာ်လၢ ပကဒိးန့ၢ်ဘၣ်ထံလၢအဆှံ, ဒီးထံခူၣ်တစုကကဲဘျုးကဲဖှိၣ်လၢပှၤကိးဂၤဒဲးအဂီၢ်, အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပှၤလၢဟဲခူၣ်ထံပူၤ တမ့ၢ်ပှၤလၢသ့ၣ်ညါဒ်ကစၢ်ခရံာ်ဒံးဘၣ်. မုၢ်တနံၤ နကထိးဘၣ်အဝဲသ့ၣ်အသး ဒီးကဃုထံၣ်သ့ၣ်ညါက့ၤကစၢ်လၢအုၣ်က့ၤခီၣ်က့ၤတဂၤနီၢ်နီၢ်ဒီး သးသမူသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ဆိၣ်ဂ့ၤဘၣ်ပှၤလၢဟဲခူၣ်ထံပူၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒ်ကိးဂီၤဒဲး ပအိၣ်ဒီးဂီၤထၢၣ်သၢ တၢ်ထုကဖၣ်တၢ်ဘါန့ၣ်လီၤ. နကဆိၣ်ဂ့ၤဘၣ်ပှၤလၢကဲခိၣ်ကဲနၢ် ပှၤလၢမူဒါလီၤဘၣ်အကိးဂၤဒဲး ကပာ်စီဆှံအနီၢ်ခိနီၢ်သး လၢလၢပှဲၤပှဲၤဒီးကဟဲခီနီၤလီၤဘၣ်ကစၢ်ယွၤအကလုၢ်ကထါကိးဂၤဒဲး, ဒ်န့ၣ်အသိးကိးဂၤဒဲး ပအိၣ်ဒီးလ့တၢ် တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ပှၤဘၣ်မူဘၣ်ဒါကိးဂၤဒဲး မူဒါလၢလီၤဘၣ်အီၤ ကပာ်စီဆှံအနီၢ်ခိနီၢ်သး ဒီးကဟဲမၤလၤမၤကပီၤဘၣ်တဟါဘၣ်တဟါ, ကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. ကိးဂီၤဒဲးမ့ၢ်ဂ့ၤ, ကိးဟါဒဲးမ့ၢ်ဂ့ၤ, ပှၤလၢဘါသကိးတၢ်လၢကလံၤကျါမ့ၢ်ဂ့ၤ, ပှၤလၢဟဲဘါသကိးတၢ်လၢ တၢ်ဘါယွၤသရိာ်မ့ၢ်ဂ့ၤ, ပှၤလၢဘါတၢ်လၢဟံၣ်လၢဃီကိးဂၤဒဲး, နကဆိၣ်ဂ့ၤဘၣ်အီၤ, ကဒိးန့ၢ်ဘၣ်တၢ်ဆိၣ်ဂ့ၤအဆၣ်သ့ၣ်တဖၣ်အဆၣ်, ခီဖျိလၢရ့လိာ်မုာ်လိာ်သးဒီးကစၢ်ယွၤအဃိ, တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်ကသးပ့ၤနီၣ်ကွံာ်ဝဲ, ဒီးကဒိးန့ၢ်ဘၣ် တၢ်သူၣ်ဖှံသးညီအတၢ်သူတၢ်သၣ်သ့ၣ်တဖၣ် အဆၣ်သ့ၣ်တဖၣ်အဆၣ်ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်အဘျုးဖှိၣ်ဒိၣ်မးလၢပသရၣ်မုၣ်ဟဲဆဲးလီၤ. အဝဲကွဲးဘၣ်အကိာ်ဂ့ၤဂ့ၤဘၣ်အဃိ ပစံးဘျုးကစၢ်လီၤ. တၢ်ဆူးတၢ်ဆါ တၢ်ကွဲးတၢ်ကၤအပူၤလီၢ်သ့ၣ်တဖၣ်အံၤစ့ၢ်ကီး ကဘျါကွံာ်ဝဲဂ့ၤဂ့ၤဘၣ်ဘၣ်ဒီး ကအိၣ်ဆူၣ်အိၣ်ချ့ထီၣ်ကွံာ်ဝဲဒၣ်လၢနီၢ်ခိနီၢ်သးအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. မ့ၢ်နဖိမုၣ်တဂၤလၢအဲၣ်နၤ ပာ်ဒိၣ်ကစၢ်ယွၤ, ပာ်စီဆှံအနီၢ်ခိနီၢ်သး, ဟ့ၣ်လီၤအနီၢ်ခိနီၢ်သးလၢာ်လၢာ်ဆ့ဆ့လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ, တၢ်သးခုကစီၣ်တၢ်ဖံးတၢ်မၤအသိး, နကဆိၣ်ဂ့ၤဘၣ်အတၢ်အိၣ်မူခါဆူညါ ကဘၣ်မုာ်ကဘၣ်ခုၣ်, ကဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤလၢကစၢ်ယွၤအတၢ်ဆိၣ်ဂ့ၤအဆၣ်သ့ၣ်တဖၣ်အဆၣ်ကသ့ဆိၣ်ဂ့ၤဘၣ်န့ၣ်တက့ၢ်. ပသ့ၣ်ညါန့ၣ်လီၤ. ပဝဲၢ်ခွါစံလါ ဒီးပသရၣ်တၢ် ဒီမါဝၤခံဂၤ မဟါလဲၤထီၣ်လၢ တၢ်မၤလီၢ်လံန့ၣ်လီၤ. ကစၢ်ကဆိၣ်ဂ့ၤအီၤလၢအတၢ်လဲၤတၢ်က့ၤကလဲၤဘၣ် ပှဲၤပှဲၤဘၣ်ပူၤဒုၣ်ပူၤဒါ, ကစိာ်ဘၣ်တၢ်သးခုကစီၣ်တၢ်ဖံးတၢ်မၤ, ကလဲၤဖှံလီၤဘၣ် တၢ်သးခုကစီၣ်အချံသ့ၣ်တဖၣ်, ကလီၤဘၣ်ဟီၣ်ခိၣ်ညၣ်ထဲဂ့ၤအလိၤ, ကမဲထီၣ်သၣ်ထီၣ်ဖီထီၣ်ဝဲ, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲကသ့ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပသးအိၣ်ဃံးတၢ်ဆူနအိၣ်အါမးလီၤ. ပကိးထီၣ်ယဲၢ်ထီၣ်တလဲၣ်ဘၣ်. ဒ်ပတဃ့ဒံးနထံၣ်နသ့ၣ်ညါဆိပာ်စၢၤပတၢ်အလိၤသ့ၣ်တဖၣ်န့ၣ်လီၤ. ပဃ့တၢ်ဆူနအိၣ်စ့ၢ်ကီး တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ပျၢ်ကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး တူၢ်လိာ်ဒိကနၣ်ဘၣ်ပတၢ်ထုကဖၣ်ကတီၢ်နၣ်ရံၣ်အံၤန့ၣ်တက့ၢ်. မုၢ်တနံၤအံၤ ပတၢ်အိၣ်မူ ပတၢ်လဲၤခီဖျိ ပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်အိၣ်တၢ်ဆိး ပအးလီၤဆူနစုပူၤလၢလၢပှဲၤပှဲၤလီၤ. သူပှၤဘှီပှၤဆိၣ်ဂ့ၤပှၤ ဆှၢပှၤဒ်တၢ်ဘၣ်ကစၢ်အသးန့ၣ်တက့ၢ်. လၢခရံာ်ကစၢ်မံၤ ပဃ့ဒီးပစံးဘျုးက့ၤနၤ တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. ပၢ်ဧၢ, မ်နမ့ၢ်ဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါအံၤန့ၣ်တက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့တၢ်ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤန့ၣ်တက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနပသူ ခိၣ်ကျ့ထီၣ်မုၢ်, နပသူ မၤစၢၤဝဲ, ပတၢ်အိၣ်ဆိး ပလီၢ်လီၤဘျၢ နမ့ၢ်တ့လီၤကဆိးက တၢ်ဒိးစၢၤ ပတၢ်မုၢ်လၢ် ပလၢပတိၢ်ဝဲနၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤ, ဒီးဘိၣ်ဘံလိာ်ပသးလၢတၢ်ထုကဖၣ်, လီၤဆီဒၣ်တၢ်ပဖိမုၣ်သရၣ်မုၣ်အဲၣ်ဝါဖီလၢတဂီၤညါအံၤကွဲးအသး, ယွၤကဘိၣ်ဘံ, ယွၤကမၤဘျါက့ၤတၢ်ဆူးတၢ်ဆါဒီး သရံးသရၣ်လၢကွဲးအီၤကိးဂၤဒဲးအလိၤ, ပတံၤသရၣ်ဝီလ့ၣ်စမံအမါလၢဘၣ်ကွဲးစ့ၢ်ကီးအကိး, ယွၤအတၢ်စိတၢ်ကမီၤ, ယွၤအတၢ်မၤဘျါက့ၤကလီၤဘၣ်လၢအလိၤ, ဃုာ်ဒီးပဝဲၢ်ကွၢ်ကိၣ်စ့လါဒီးပတံၤဒဲသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤ, ခဲမုၢ်ဆ့ၣ်တနံၤ ပအိၣ်စ့ၢ်ကီးဒီးဖိမုၣ် ဖိခွါခံဂၤလၢတၢ်တ့တၢ်ဖျီ, ဒီးတနံၤအံၤကစၢ်ပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လီၤဆီဒၣ်တၢ် ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်, ဒီးဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ယွၤအတၢ်ကူၣ်သ့ကလီၤဘၣ်လၢဖိသ့ၣ်တဖၣ်လၢဘၣ်နုာ်လီၤတၢ်ဒိးစဲးသ့ၣ်တဖၣ် ကိးဒ်နီၢ်ဂၤဒဲးအလိၤဒီးဃုာ်ဒီးပကီၢ်ဖးပူၤ လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲခီဖျိလၢတၢ်ဒုးတၢ်ယၤအဃိ, ယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး သရိာ်စိမိၤပူၤမ့ၢ်ဂ့ၤ Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိသ့ၣ်တဖၣ်အံၤ စံးထံၣ်န့ၢ်တၢ်ဖံးတၢ်မၤ စးထီၣ်လၢပှၤအသးပှၢ်ကတၢၢ်တဂၤ တုၤလၢဖိဆံးသ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, ဒီးယွၤအတၢ်ဃူတၢ်ဖိးကပၢၤက့ၤတၢ်အိၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ